ဒ်သိးပကပူၤဖျဲးလၢ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်တဟါညါအံၤလီၤ. ပန့ၢ်ဘၣ်ဝဲဒၣ် တၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်ဘၣ်လၢကစၢ်ခီၣ်ထံးမဲာ်ညါ, ဒီးပကဘူၣ်သကိးဘါသကိးယွၤ လၢဆၢကတီၢ်နၣ်ရံၣ်ခဲအံၤအဃိန့ၣ်ဒီး, အခဲအံၤ တချုးပလဲၤလၢပတၢ်ဘူၣ်တၢ်ဘါအဆၢကတီၢ်ဒံးဘၣ်ဒီး, ပကဘါထုကဖၣ်, ပကအးလီၤဆိ လၢကစၢ်ခီၣ်ထံးမဲာ်ညါန့ၣ်လီၤ. ပၢ်သးဘိစီဆှံယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤနဘျုးနဖှိၣ်ဒိၣ်မးလၢတဟါညါအံၤ, ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢနွံစီဆှံအဆၢကတီၢ်ဒ်အံၤအဃိန့ၣ်ဒီး, ပသးခုဒီးစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ပအးလီၤက့ၤပတၢ်ဘူၣ်တၢ်ဘါတကတီၢ်ညါအံၤ, တၢ်ရဲၣ်တၢ်ကျဲၤတမံၤဒီးကိးအမံၤဒဲးလၢကစၢ်ခီၣ်ထံးမဲာ်ညါ, ဒီးပှၤလၢကဟံးန့ၢ်ပှၤတၢ်ဆၢကတီၢ် ဆှၢပှၤလၢကစၢ်ခီၣ်ထံးမဲာ်ညါတဂၤဒီးကိးဒံနီၢ်ဂၤဒဲးဃုာ်ဒီး, ယွၤပှၤဂီၢ်မုၢ် ဒီးစဲးဖီကဟၣ်တၢ်ပီးတၢ်လီမ့ၣ်အူဖးဆါလၢတၢ်ကသူအီၤဆှၢအီၤခဲလၢာ် လၢကစၢ်ခီၣ်ထံးမဲာ်ညါန့ၣ်လီၤ. ပၢ်ယွၤဧၢ ဆိၣ်ဂ့ၤဒီးမၤစၢၤပှၤ, ပၢၢ်ဒီးပၢက့ၤပတၢ်အိၣ်မူန့ၣ်တက့ၢ်. ပျၢ်ပတၢ်ကမၣ်ခဲလၢာ် ဒိကနၣ်ပတၢ်ဃ့ဆၢထီၣ်နာ်က့တက့ၢ် လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိးပၢ်စီဆှံကစၢ်လၢမူခိၣ်, အၤမ့ၣ်. ဟါလၢအဂ့ၤကိးဒံနီၢ်ဂၤဒဲးလီၤ. တဟါညါအံၤန့ၣ်ဒီး ပချုးန့ၢ်ဘၣ်ကဒီးနွံစီဆှံ အခီၣ်ထံးကတၢၢ်တဟါ လၢပကအိၣ်ဘၣ်လၢကစၢ်ယွၤအခီၣ်ထံးမဲာ်ညါ, ဒီးပကဘူၣ်ထီၣ်ဘါထီၣ်ဘၣ်ကစၢ်တကးဒံးဘၣ်, ပအိၣ်ဒီးဘူၣ်သ့ၣ်နီၣ်စီဆှံတၢ်ရဲၣ်တၢ်ကျဲၤ, ပအိၣ်စ့ၢ်ကီးဒီး ပသရၣ်တမှံၤ ပသရၣ်လုၢ်ဒိၣ်ပှ့ၤဒိၣ်, လၢတဟါညါအံၤခဲအံၤခီအံၤဒီး ပှၤလၢကစၢ်ယွၤအကလုၢ်ကထါ အဃိန့ၣ်ဒီး ပသးခုဒိၣ်မး လၢကစၢ်ယွၤကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤလီၤ. ဒီးပစံးဘျုးဆိဘၣ်က့ၤတဟါညါအံၤပှၤလၢကမၤသကိးတၢ် တဂၤဒီးကိးဒံနီၢ်ဂၤဒဲး လၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီမ့ၢ်ဂ့ၤ တၢ်ထုကဖၣ်မ့ၢ်ဂ့ၤ, ဒ်န့ၣ်အသိး ခဲကလၢတၢ်သူၣ်ဝံၣ်သးဆၢန့ၣ် ကမ့ၢ်ဝဲဒၣ်သူၣ်စၢ်သးဘီၣ်သ့ၣ်တဖၣ် အဃိန့ၣ် ပစံးဘျုးဆိဘၣ်က့ၤ ပှၤကိးဒံနီၢ်ဂၤဒဲးဃုာ်ဒီး ယွၤအပှၤဂီၢ်မုၢ် လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢမုၢ်တဟါညါအံၤ လၢအိၣ်လၢ တၢ်လီၢ်စီဆှံပူၤမ့ၢ်ဂ့ၤ, ဒီးအိၣ်လၢကလံၤကျါတဂၤဒီးကိးဒံနီၢ်ဂၤဒဲး ပဒီပုၢ်ဝဲၢ်မိၢ်ပၢ်ဖံဖုသရၣ်သမါခဲလၢာ် လၢမုၢ်တဟါညါအံၤ ပထံၣ်လိာ်ဘၣ်ပသးလၢကစၢ်ယွၤအဂၢၤပူၤ, ကစၢ်ယွၤအခီၣ်ထံးမဲာ်ညါန့ၣ် မ့ၢ်ဝဲဒၣ်တၢ်သးခုဖးဒိၣ် လၢကစၢ်ယွၤဟ့ၣ်ပှၤလီၤ. အဃိန့ၣ်ဒီး တဟါညါအံၤပသးခုဒိၣ်မးန့ၣ်လီၤ. ခဲအံၤန့ၣ်ဒီး ပဆၢဂ့ၤဆၢဝါလိာ်သကိးပသး ဒီးယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢဟါလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. ပကလဲၤလၢပတၢ်ဘူၣ်တၢ်ဘါအဆၢကတီၢ်အဆိန့ၣ် ကဖးထီၣ်လံာ်စီဆှံတတီၤ, မ့ၢ်ဝံၤဒီးပဃ့ကညးဘၣ်လၢပသရၣ်ကျိာ်ဝါနီၢ်ကစၢ်ဒၣ်ဝဲ ကဃ့ဘါထုကဖၣ်ကွဲမုာ်ယွၤ လၢတၢ်ဘူၣ်တၢ်ဘါတကတီၢ်ညါအံၤန့ၣ်လီၤ. လံာ် 1 ကရံၣ်သူး အဆၢဒိၣ် 10 အဆၢဖိ 13, တမ့ၢ်ဘၣ်သုဘၣ်တၢ်လ့ပစီလၢအတဘၣ်ဒံးဘၣ်ပှၤကညီဘၣ်. ဒီးယွၤမၤဝဲအကလုၢ်တီသတးဒီး တၢ်လ့ပစီလၢအစူၢ်ကဲၤဆိး လၢသုဒိးတကဲဘၣ်န့ၣ် တဒုးဒိးဘၣ်သုဘၣ်. မ့မ့ၢ်လၢတၢ်လ့ပစီအပူၤကမၤထီၣ်ကျဲဒ်သိး သုကပူၤဖျဲးလၢအီၤလီၤ. ပဃ့ဘါထုကဖၣ်ကွဲမုာ်ကစၢ်ယွၤ, ယွၤပကစၢ်ဧၢ, ပစံးဘျုးက့ၤနၤလီၤ. နအဲၣ်ပှၤဒီးနဆိၣ်ဂ့ၤပှၤလီၤ. ဒ်ပမိၢ်ခရံာ်တၢ်အိၣ်ဖှိၣ်အိၣ်ဒီးတၢ်သ့ၣ်ဆၢဖးကတီၢ်အသိးဒီးန့ၣ်, တဟါညါအံၤ ဒ်မ့ၢ်ဝဲဒၣ်နွံစီဆှံ တၢ်ဘူၣ်သကိးဘါသကိးအတၢ်ရဲၣ်တၢ်ကျဲၤအခီၣ်ထံးတၢတသီအံၤန့ၣ်န့ၣ်, ကစၢ်ဟ့ၣ်ပှၤတၢ်ခွဲးတၢ်ယာ်အဃိသတးဒီး, ပဝဲ ကစၢ်ဖိလံၤပျဲၢ်ဘီၣ်လၢအစူၢ်က့ၤနာ်က့ၤကစၢ် ဖိမုၣ်ဖိခွါခဲလၢာ်လၢပဟဲပာ်ဖှိၣ်ထီၣ်သးလၢကစၢ်ယွၤတၢ်လုၢ်ဟံၣ်ကဒုဖီလာ်လၢတၢ်သူၣ်တဖျၢၣ်ဃီသးတဖျၢၣ်ဃီ, လၢတၢ်ဆီၣ်လီၤသးဒီးတၢ်ဂၢ်လီၤသူၣ်လီၤသးလၢကစၢ်ယွၤအမဲာ်ညါ, ဒီးဆၢနၢ်ဟူကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢကကတိၤတၢ်ဒီးပှၤလၢတဟါမုၢ်ညါအံၤမ့ၢ်ဂ့ၤ, တၢ်သူၣ်ဝံၣ်သးဆၢလၢကတီၣ်ထီၣ်ဒီးကကဲထီၣ်ဒံးတၢ်ကစီၣ်ခံယုၢ်တယုၢ် လၢကဒုးနၢ်ပၢၢ်အါထီၣ်က့ၤပှၤ ဒီးပကမ့ၢ်ပှၤသ့ၣ်တဖၣ်လၢစိာ်မူစိာ်ဂဲၤ လၢပတၢ်အိၣ်မူပူၤ ကဲထီၣ်ဒံးတၢ်စူၢ်တၢ်နာ်အခီၣ်တဃၣ်ကသ့ကညီၤန့ၣ်, သးကညီၤဆိၣ်ဂ့ၤ ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ကစၢ်ကပၢပၢၤဃာ် လီၤဆီဒၣ်တၢ် လီၤမ့ၣ်အူလၢဘၣ်တၢ်စူးကါဝဲဒၣ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး ကျဲသးဂ့ၢ်ဂီၢ်ဘၣ်ဘျီးဘၣ်ဒါ line connection မ့ၢ်ဂ့ၤ, ဒီးပှၤဒိတၢ်ဂီၤမူခဲလၢာ် ကစၢ်ယွၤကဆိၣ်ဂ့ၤက့ၤ ဒီးကစၢ်ကပၢပၢၤ ဒီးကကဲထီၣ်ဒ်လၢတၢ်လၤတၢ်ကပီၤလၢယွၤအဂီၢ်ကသ့ကန့ၢ်န့ၣ်, သးကညီၤဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. တၢ်ထုကဖၣ်သကွံာ်ကညးကမ့ၢ်တၢ်လၢတုၤဒီးဘၣ်ဆူကစၢ်အဂီၢ်ထံးမဲာ်ညါ, ဒီးဟဲစိာ်ခီန့ၢ်က့ၤ ပဝဲယွၤပှၤဂီၢ်မုၢ်ခဲလၢာ်လၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဒီးလၢပဝဲကိးဒံနီၢ်ဂၤဒဲး ပတၢ်ဟဲပကိးဒီးပတၢ်ဝံယိးဃၢတဂၤဘၣ်တဂၤ လၢပလီၢ်ပကျဲပသန့ၤဒၣ်ဝဲလီၤ. လၢတုၤဒၣ်လဲာ်ပကတဲထီၣ်ဖျဲး ပှၤကညီဒၣ်လဲာ် ပတဲတသ့သ့ၣ်တဖၣ်ကအိၣ်လီၤ. တၢ်ခဲလၢာ်ခဲဆ့တအိၣ်တဒၢလၢကစၢ်ယွၤအမဲာ်ညါဘၣ်. ကမ့ၢ်ပတၢ်ဝံယိးဃၢ ဒီးတၢ်သူၣ်ပျံၤသးဖုး ဒီးတၢ်ဘၣ်ယိၣ်ဘၣ်ဘှီ တၢ်ဒ့ဝံဒ့ဝီခဲလၢာ် ပတီၣ်ထီၣ်အါလီၤလၢကစၢ်ယွၤ လၢကဝံစၢၤယိးစၢၤ ကမၤဖှံထီၣ်က့ၤပတၢ်ဝံတၢ်ယိးသ့ၣ်တဖၣ်အံၤကသ့ကန့ၢ်န့ၣ်, ပၢ်ယွၤဧၢ, မၤစၢၤက့ၤပှၤန့ၣ်တက့ၢ်. ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ကယဲၢ်မ့ၢ်တၢ်သ့ၣ်သူမီၤကလၤ တၢ်တတဲာ်တနါ တၢ်လၢကတြီဃာ်ယွၤတၢ်ဆိၣ်ဂ့ၤအကျဲမ့ၢ်ဂ့ၤ, တၢ်သူၣ်ဒံဝံသးဒံဝီ ဒီးတၢ်မံစူၢ်မံခ့မံသပ့ၤခဲလၢာ်အံၤန့ၣ်န့ၣ် ကစၢ်ဧၢ, နီၣ်ထီၣ်ဟီထီၣ်ကွံာ်လၢအဟံၣ်, ဒီးသးမုၢ်စီဆှံ ကပၢပၢၤဃာ်ပသူၣ်ပသးလၢပတၢ်ဘူၣ်တၢ်ဘါတဘျီညါအံၤ, စးထီၣ်လၢအခီၣ်ထံးအကသးကတၢၢ် တုၤဒၣ်လဲာ်လၢတၢ်ဟံးန့ၢ်ဘူၣ်စီဆှံအတၢ်လဲၤတၢ်ကျဲဒၣ်လဲာ်, ကစၢ်ယွၤဧၢ, ဆိၣ်ဂ့ၤဒီးပၢပၢၤဃာ်န့ၣ်တက့ၢ်. တူၢ်လိာ်က့ၤပတၢ်ဃ့သကွံာ်ကညးဒီးပတၢ်လုၢ်ထီၣ်စံးထီၣ်ပတြၢၤနၤလၢဆၢကတီၢ်ဒီးနၣ်ရံၣ်အံၤ, ဒီးဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါ ထဲလၢနဖိသးဘိယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးက့ၤနၤဒီး ဒိးအးလီၤက့ၤပတၢ်ဘူၣ်တၢ်ဘါတဘျီလၢနစုပူၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤသကိးကစၢ် လၢထါသးဝံၣ်တယုၢ်လီၤ. ထါသးဝံၣ်နီၣ်ဂံၢ် 264, ထါသးဝံၣ်နီၣ်ဂံၢ် 264, သးအိၣ်မၤတၢ်သပှၢ်ပှၢ် အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. မ်ပလဲၤ, မ်ပလဲၤဆူပတၢ်တၢ်အလီၢ်, မ်ပပိာ်ဘၣ်ကစၢ် ယ့ၣ်ၡူးခရံာ်အခီၣ်လီၤ. ဒ်အဝဲလၢပဂီၢ် စူးကွံာ်ညိကွံာ်အသး လၢအဂီၢ်ပကမၤ လၢပဂံၢ်လၢပဘါ ပကမၤ, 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 မ်ပဝံၤ, မ်ပတုၤ, ဆၢဆၢတုၤကစၢ်ဟဲက့ၤ မ်ပလဲၤ, မ်ပလဲၤဆူလရာ်ပှၤလီၤတဲာ်, ပဘၣ်တုၤလၢအအိၣ်, လၢအဆိလၢအကျဲ, တၢ်သးခုအကစီၣ်, ပဘၣ်စံၣ်တဲၤတဲလီၤ, ဒီးပာ်ဖျါတၢ် လၢပှၤန့ၢ်ဝဲ ပကမၤ, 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 မ်ပဝံၤ, ဆၢတုၤကစၢ်ဟဲက့ၤ မ်ပလဲၤ မ်ပလဲၤ လၢပှၤခဲလၢာ်အဂီၢ်, ယ့ၣ်ၡူးဟ့ၣ်ဝဲတၢ်မၤ, ပတဘၣ်အီၤကဒီး, ဒ်သိးယ့ၣ်ၡူးအမၤ, မုၢ်ကဒိၣ်ထီၣ်လဲၤထီၣ်, ပဘၣ်လဲၤ ပဘၣ်ဟီၣ်, ဒီးအိၣ်ဘှံးနီတဘျီ ပကမၤ, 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 မ်ပဝံၤ, မ်ပ ဒီးကျဲးစၢးတုၤကစၢ်ဟဲက့ၤ. မ်ပလဲၤ မ်ပလဲၤ ပသန့ၤထီၣ်အလီၢ်, မ့ၢ်ကစၢ်မၤလိာ်ဝဲ, ဒီးအတၢ်စံးပာ်လီၤ, ပကမၤတုၤကစၢ်, လၢအမၢလီၤပှၤဆံး, ဆိကတီၢ်ကုၢ်ဂ့ၤဧၢ, ဒီးအိၣ်ဘှံးလၢထါအံၤ ပကမၤ, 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 မ်ပဝံၤ, မ်ပတုၤ, ဒီးကဲ ကစၢ်ဟဲက့ၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢပသးဝံၣ်စံးထီၣ်ပတြၢၤဘၣ်သကိးကစၢ်လၢထါသးဝံၣ်တုၤအံၤ, ဃုာ်ဒီး ပဖံဖံလၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ခဲအံၤကဖးထီၣ်လံာ်စီဆှံတတီၤဒ် မုၢ်ဟါဒီးဆၢကတီၢ်နၣ်ရံၣ်ခဲအံၤ ပသရၣ်ဒိၣ်လၢခံခီအံၤနီၣ် ပကစၢ်ယွၤကလုၢ်ကထါဃုထၢပာ်ဝဲဒၣ်အသိးန့ၣ် ဖျါဝဲဒၣ်ဖဲလံာ် 1 ပ့းတရူး အဆၢဒိၣ် 2 အဆၢဖိ 21 န့ၣ်လီၤ. လံာ် 1 ပ့းတရူး အဆၢဒိၣ် 2 အဆၢဖိ 21 န့ၣ်လီၤ. အဂ့ၢ်ဒ်အံၤ, သုဒိးတၢ်ကိးန့ၢ်သုဆူအဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်လၢပဃိ, ဒီးပာ်လီၤတဲာ်အဒိအတဲာ်, ဒ်သိးပကယီၢ်အခီၣ်လီၢ်န့ၣ်လီၤ. မ့ၢ်ဝဲဒၣ်လံာ်စီဆှံတတီၤ လၢမုၢ်ဟါဒီးဆၢကတီၢ်နၣ်ရံၣ်ခဲအံၤ ပသရၣ်ဒိၣ်နီၢ်စၢ်ဒၣ်ဝဲအဃုထၢပာ်ဝဲဒၣ်န့ၣ်လီၤ. အဃိန့ၣ်ဒီး ခဲအံၤပကလဲၤလၢတၢ်ဟံးန့ၢ်က့ၤ သးတၢ်ဂံၢ်တၢ်ဘါ လၢကစၢ်ယွၤအကလုၢ်ကထါန့ၣ်လီၤ. မုၢ်တဟါညါအံၤ ပှၤလၢခံခီအံၤနီၣ် ပှၤလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်ဒိၣ်စၢ်ကပီၤထူန့ၣ်လီၤ. အဃိန့ၣ်ဒီး အခဲအံၤပကဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်ဒိၣ်အစုပူၤလၢလၢပှဲၤပှဲၤ ပဝဲယွၤပှၤမုၣ်ကိးဒံနီၢ်ဂၤဒဲး ပကအိးထီၣ်ပသးမဲာ် ပကဟံးန့ၢ်သကိးကစၢ်ယွၤအတၢ်ကတိၤလၢမုၢ်ဟါဒီးဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ဟါလၢအဂ့ၤ, ဂီၤလၢအဂ့ၤ, ယကစံးယဲဒ်န့ၣ်လီၤ. ဘၣ်မနုၤလဲၣ်န့ၣ် တနီၤနီၤန့ၣ် ကမ့ၢ်လၢဂီၤလၢအဂ့ၤ, တနီၤကမ့ၢ်လၢဟါလၢအဂ့ၤလီၤမး. တဟါညါအံၤ ဒ်မ့ၢ်နွံစီဆှံတၢ်ဘူၣ်တၢ်ဘါအသိးန့ၣ်ဒီး တၢ်အိၣ်ဟ့ၣ်ဂံၢ်ဘါလိာ်သကိးပသးလၢကစၢ်ယွၤကလုၢ်ကထါ ဒ်မ့ၢ်ကပှၤပလီၢ်ဆ့ၣ်နီၤပာ်ဖျါထီၣ်ဝဲ 1 ပ့းတရူး အဆၢဒိၣ် 2 အဆၢဖိ 21 အသိး အဂ့ၢ်ဒ်အံၤ, သုဒိးတၢ်ကိးန့ၢ်သုဆူအဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်လၢပဃိ, ဒီးပာ်လီၤတဲာ်တၢ်ဒိအတဲာ် ဒ်သိးပကယီၢ်အခီၣ်လီၢ်လီၤ. ပဝဲပှၤခရံာ်ဖိသ့ၣ်တဖၣ် ပကစၢ်ခရံာ် ပာ်လီၤတဲာ်န့ၢ်ပှၤတၢ်ဒိအတဲာ်သ့ၣ်တဖၣ် မ့ၢ်တဲန့ၣ် အိၣ်ဝဲဒၣ်အါမးလီၤ. လၢကစၢ်ခရံာ်မၤတ့ၢ်လံဝဲ, ကစၢ်ခရံာ်စံၣ်တဲၤတဲလီၤတ့ၢ်လံဝဲ, ကစၢ်ခရံာ်ဟ့ၣ်တၢ်ဒိအတဲာ်သ့ၣ်တဖၣ် လၢပကဘၣ်မၤထွဲ ပိာ်ထွဲ ယီၢ်အခီၣ်လီၢ်န့ၣ် အိၣ်ဝဲဒၣ်တစှၤမးမးနီၤ. အဃိဒီး လံာ်စီဆှံတဆၢအံၤန့ၣ် မ့ၢ်ဝဲဒၣ် ပှၤကွဲးတၢ်န့ၣ်မ့ၢ်ဝဲဒၣ် စီၤပ့းတရူးလီၤ. တၢ်ကွဲးဆၢထီၣ်ဝဲ ခါနၣ် 65 ဘၢကဝီၤ ဖဲန့ၣ်လီၤ. တၢ်လီၢ်တၢ်ကျဲ လၢဝ့ၢ်ရိမ့ၤဒီး တၢ်ဂ့ၢ်တၢ်ကျိၤတခီန့ၣ်မ့ၢ်ဝဲဒၣ် လံာ်ပရၢတဘ့ၣ်လၢပှၤခရံာ်ဖိခဲလၢာ်အဂီၢ် တမ့ၢ်ထဲလၢပှၤတဖုတကရၢလၢပှၤခရံာ်ဖိခဲလၢာ်အဂီၢ် လၢကဒိးန့ၢ်ဘၣ်ဝဲဒၣ် တၢ်ကစီၣ်အဝဲအံၤ အတၢ်ပညိၣ်ကွၢ်စိတခီန့ၣ်မ့ၢ်ဝဲဒၣ် ခရံာ်ဖိတဖၣ်ကအိၣ်စီအိၣ်ဆှံ ဒီးမူထွဲမၤထွဲခရံာ်အကလုၢ်ကထါ, ဒီးပိာ်ထွဲမၤထွဲခရံာ်အဒိအတဲာ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ခံခါစိၤဆၢကတီၢ်ဝဲန့ၣ်မ့ၢ်ဝဲဒၣ်ဖဲ စီၤပၤနံရိၣ်ပၢတၢ်အစိၤ, ဒီးပှၤခရံာ်ဖိတဖၣ်ဘၣ်တၢ်မၤအၢမၤနးအီၤလၢကျဲကလုာ်ကလုာ်, တနီၤနီၤတုၤတန့ၢ်ခီၣ်တကဲဒီး ဘူၣ်ထီၣ်ဘါထီၣ်ဘၣ်က့ၤတၢ်ဂီၤတၢ်ဖီၣ်သ့ၣ်တဖၣ်, ပိာ်ထွဲမၤထွဲက့ၤဝဲဒၣ်ကလုာ်ဂၤခံသ့ၣ်တဖၣ်, အဃိန့ၣ်ဒီး ဒ်သိးဒီးတၢ်စူၢ်တၢ်နာ် ကအါထီၣ်က့ၤ, ကဂုာ်ထီၣ်ကၢၢ်ထီၣ်က့ၤဝဲအဂီၢ်န့ၣ် စီၤပ့းတရူးနီၢ်ကစၢ်ကွဲးဟ့ၣ်ဂံၢ်ဘါက့ၤဝဲဒၣ်ပှၤခရံာ်ဖိသ့ၣ်တဖၣ် လီၤဆီဒၣ်တၢ် ပှၤလၢအအိၣ်လၢ Asia Minor သ့ၣ်တဖၣ်န့ၣ်လီၤ. အဃိသတးဒီး မုၢ်မဆါတနံၤညါအံၤစ့ၢ်ကီးန့ၣ် မ့ၢ်ကွၢ်ကဒါက့ၤဒီး တၢ်လၢအကထုးန့ၢ်ကွဲန့ၢ်လွဲန့ၢ်ပှၤဒ်သိး လၢခါနါ 65 ဘၢၣ်ကဝီၤဖဲန့ၣ်အသိးသ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်လၢကျဲကလုာ်ကလုာ်လီၤ. တမ့ၢ်တၢ်မၤဆူၣ်မၤစိးလၢ ဒ်သိးစီၤပၤနံရိၣ်အစိၤဘၣ်ဆၣ်သနာ်က့န့ၣ် ခီဖျိလၢတၢ်ဂ့ၢ်အကလုာ်အဃိန့ၣ် ခဲကနံၣ်န့ၣ် ပထံၣ်ဘၣ်လၢ မုၢ်အိၣ်ဘှံးနံၤန့ၣ် ပပှၤသးစၢ်လၢအသးဝံၣ်သးဆၢတၢ်သ့ၣ်တဖၣ်န့ၣ် စှၤလီၤကွံာ် လၢတၢ်ဘျုးတၢ်ဖှိၣ်အဃိမ့ၢ်ဂ့ၤ, လၢတၢ်ဒုးတၢ်ယၤအဃိမ့ၢ်ဂ့ၤ, လၢတၢ်ဖံးအီၣ်မၤအီၣ်အဃိမ့ၢ်ဂ့ၤ, လၢကျဲကလုာ်ကလုာ်အဃိမ့ၢ်န့ၣ် ခဲအံၤပထံၣ်ဘၣ်လၢပ တၢ်အိၣ်ဖှိၣ်သရိာ်ကိးဖျၢၣ်ဒဲးန့ၣ် ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် စှၤလီၤကွံာ်, စှၤလီၤကွံာ်. တနီၤနီၤန့ၣ် တမ့ၢ်လၢတၢ်မၤဘျုးမၤဖှိၣ်ဘၣ်, တၢ်ဆၢကတီၢ်ဂ့ၤ, တၢ်ဘီၣ်တၢ်ညီအိၣ်, တၢ်အီၣ်ဘၣ်အီဘၣ်အိၣ်, ဘၣ်ဆၣ်ဒီး တၢ်ထုးန့ၢ်ကွဲန့ၢ်အဝဲသ့ၣ်တဖၣ်လၢကျဲအဂုၤအဂၤလၢမ့ၢ် တၢ်အီၣ်တၢ်အီ, သ့အိၣ်ဂၤအိၣ်သ့ၣ်တဖၣ်, တၢ်တၢ်ကျိၣ်တၢ်စ့သ့ၣ်တဖၣ်, တၢ်လၢသရိာ်ပူၤန့ၣ် ပှၤတအိၣ်ဘၣ်. ပှၤအိၣ်လၢဟံၣ်ပူၤလၢတၢ်တၢ်ကျိၣ်တၢ်စ့အလီၢ် ဒ်န့ၣ်မ့ၢ်န့ၣ်အိၣ်စ့ၢ်ကီး. ပဝဲလၢအိၣ်လၢတၢ်လီၢ်ကဝီၤဝဲအံၤန့ၣ် လၢတၢ်ကီတၢ်ခဲလၢတၢ်ဒုးတၢ်ယၤ ထံကီၢ်တၢ်ဟူးတၢ်ဂဲၤအဃိန့ၣ်ဒီး ပလီၤတိၢ်လီၤကးလၢတၢ်မၤပျံၤပှၤအပူၤဒီး ပဟဲတုၤဆူသရိာ်ပူၤတသ့ခဲလၢာ်ဘၣ်. တၢ်လီၢ်တနီၤနီၤန့ၣ် တၢ်မုာ်တၢ်ခုၣ်န့ၣ် လဲၤဘါယွၤသ့မး တလဲၤစ့ၢ်ကီးဘၣ်. ဘၣ်မနုၤအဃိလဲၣ်န့ၣ် တၢ်ထုးန့ၢ်ကွဲန့ၢ်အီၤလၢအမ့ၢ်ဝဲဒၣ် ဟီၣ်ခိၣ်အတၢ်မုၢ်လၢ်သးခုသ့ၣ်တဖၣ်, မုၢ်အိၣ်ပှဲၤအိၣ်သ့ၣ်တဖၣ်, ဒီးတၢ်ကွဲန့ၢ်လွဲန့ၢ်မ့ၢ်ကျိၣ်စ့အိၣ်သ့ၣ်တဖၣ်, တၢ်ဖံးအီၣ်မၤအီၣ်သ့ၣ်တဖၣ်အဃိန့ၣ်ဒီး တတုၤဆူသရိာ်စိမိၤပူၤစ့ၢ်ကီးဘၣ်. ပဝဲဒၣ်ဖဲအံၤန့ၣ်န့ၣ် ပလီၤတိၢ်လီၤကးလၢ နီၢ်ခိနီၢ်ခီလၢ တၢ်ဟဲဆူကစၢ်ယွၤအကစၢ်ဒီး လၢနီၢ်သးန့ၣ် ပအိၣ်လၢဟံၣ်ပူၤန့ၣ်တဘျီဃီန့ၣ် ပဘါကစုဒုကစၢ်ယွၤအအိၣ်, ပဖးကစုဒုလံာ်စီဆှံအိၣ်, တဘျီဃ့လၢပှၢ်ပူၤနာ်က့န့ၣ် ဖးလံာ်စီဆှံဘါထုကဖၣ်လၢပှၢ်ပူၤအိၣ်ဒံး. အခဲအံၤန့ၣ် ဒ်သိးပအိၣ်လၢ လွံၢ်မံၤလးဘၢကဝီၤန့ၣ် ပအိၣ်ပှဲၤလၢပှၢ်ပူၤလီၤ. ပှၤဟဲက့ၤလၢတၢ်ဖီလာ်လၢတအူမနုၤစှၤ, ပှၤလၢပှၢ်ပူၤဒီး ပှၤဘူၣ်သကိးဘါသကိးယွၤလၢပှၢ်လၢ်ကျါ, ပှၤဘူၣ်သကိးဘါယွၤ ပှၤဒိအီၣ်ဘူၣ်လၢပှၢ်လၢ်ကျါ, ပှၤဖျီတၢ်လၢပှၢ်လၢ်ကျါစ့ၢ်ကီးလီၤ. နီၢ်သးအတၢ်အိၣ်မူန့ၣ် ပမ့ၢ်တဲန့ၣ်ဘၣ်လၢပယီၤကျိာ်န့ၣ် မဆိကမိၣ်နီၤ. ဘၣ်ဆၣ်ဒီးတၢ်လီၢ်တနီၤနီၤန့ၣ် တၢ်မုာ်တၢ်ခုၣ်လီၤ ဘၣ်ဆၣ်သနာ်က့န့ၣ် အိၣ်လၢဟံၣ်လီၤ, အိၣ်လၢသရိာ်ခီၣ်ထံးလီၤ, တဘူၣ်ယွၤဘါယွၤဘၣ်. ဒီးနဃိလဲၣ် တၢ်ထုးန့ၢ်ကွဲန့ၢ်အီၤလၢ ကျဲကပိာ်ကပၤအါမးလီၤ. အဃိဒီးပကွၢ်ကဒါက့ၤ ပှၤခရံာ်ဖိတၢ်အိၣ်မူလၢ ပမ့ၢ်ကွၢ်က့ၤလၢတၢ်လီၢ်အါတီၤန့ၣ် ပကထံၣ်ဘၣ်လၢတၢ်ထုးန့ၢ်ကွဲန့ၢ်ပှၤလၢအဘၣ်ဃးဒီး မိၢ်လူပၢ်လၢ်, ဝဲဒၣ်တၢ်ယူၤဝံကွဲကလာ်, တၢ်ဘၣ်ဒီးတၢ်ဂီၤတၢ်ဖီၣ်တၢ်ဖံးတၢ်မၤသ့ၣ်တဖၣ်, တၢ်မၤမုၢ်အိၣ်ဘှီအိၣ်သ့ၣ်တဖၣ်, ဒီးကျဲကပိာ်ကပၤလၢဘၣ်ဃးဒီးတၢ်ဘူၣ်ထီၣ်ဘါထီၣ်မုၣ်ကီၤလံၢ်ဒၣ်လဲာ် အိၣ်ဝဲန့ၣ်လီၤ. လီၤကမၢကမၣ်ဒိၣ်မးတခါန့ၣ်န့ၣ် လၢပစိၤပဆၢကတီၢ်ခဲအံၤန့ၣ် ပှၤခရံာ်ဖိသ့ၣ်တဖၣ် ဘူၣ်ထီၣ်ဘါထီၣ်ဝဲဒၣ် တရူးမုၣ်တဂၤလၢအကိးလီၤအသးလၢယ့ၣ်ၡူးခရံာ်, ဒီးပယီၤကိးဝဲဒၣ် ယ့ၣ်ၡူးတ့အိမး, အဝဲန့ၣ်န့ၣ် ဟဲတုၤဆူပကီၢ်ပယီၤဒီး ပှၤဘူၣ်ထီၣ်ဘါထီၣ်အီၤအိၣ်ဝဲဒၣ်အါမးလီၤ. လၢတရူးမုၣ် ကိးဝဲအမံၤလၢ ယၤၡပံအဝဲန့ၣ်န့ၣ် ခ့ခါဆၢကတီၢ် ကစၢ်ယ့ၣ်ၡူးခရံာ် အတၢ်ဟဲအိၣ်ဖျဲၣ်ထီၣ်န့ၣ် တမ့ၢ်လၢဘ့းသလ့ဃ့ၣ်ကီၢ်ယူဒၤလၢၤဘၣ်, မ့ၢ်လၢတရူးကီၢ်, တမ့ၢ်လၢ ယူဒၤကလုာ်ဘၣ်, မ့ၢ်ဝဲဒၣ်လၢ တရူးမုၣ်န့ၣ်လီၤ. ဒီးအဝဲကွဲးဝဲဒၣ်လံာ်စီဆှံ, ကွဲးထုးထီၣ်ဝဲလံာ်စီဆှံ 21 ဘ့ၣ်, ဒီးရၤလီၤဝဲဒၣ်, ဒီးအဝဲသ့ၣ်တဖၣ်အိၣ်စ့ၢ်ကီးဒီးတၢ်ကရၢကရိဒိၣ်ဒိၣ်မုၢ်နီၤ, လၢအထုးန့ၢ်ပှၤသးပှၤပိာ်ဝဲဒၣ်အခံန့ၣ် အါထီၣ်အါထီၣ်ဝဲဒၣ်, တုၤဒၣ်လဲာ်န့ၣ် ခဲလၢပကီၢ်ပယီၤန့ၣ် အဝဲသ့ၣ်အိၣ်ဒီးတၢ်တိာ်ပာ်လၢ 2025 နံၣ်န့ၣ် ကသူၣ်လီၤဝဲဒၣ် ယ့ၣ်ၡူး လၢအမ့ၢ်ပိာ်မုၣ်တၢ်ဘါအံၤ, ပိာ်မုၣ်ယ့ၣ်ၡူးအတၢ်ဘါအံၤလၢကီၢ်ပယီၤအံၤအပူၤ, လၢအမ့ၢ်ခူဒိၣ်ဝ့ၢ်ထီသ့ၣ်တဖၣ်, အဝဲသ့ၣ်အိၣ်တၢ်တိာ်ပာ်ဝဲန့ၣ်, လၢပခူလၢကီၢ်ပယီၤပူၤလၢဝ့ၢ်သ့ၣ်တဖၣ်အပူၤန့ၣ် ကသူၣ်လီၤဝဲဒၣ်အတၢ်အိၣ်ဖှိၣ်လံန့ၣ်လီၤ. အခဲအံၤန့ၣ် ဒီးတီအူန့ၣ်တုၤ, ဒီးမုၢ်နုာ်တဘၣ်န့ၣ်တုၤ, လၢထံကျိမုၢ်ဟဲထီၣ်ဆူထးထးခီန့ၣ် အန့ၣ် ယ့ၣ်ၡူးတဲအီၤမး အတၢ်စံၣ်တဲၤတဲလီၤ အသရၣ်သမါသ့ၣ်တဖၣ်န့ၣ် ဟဲတုၤ လၢတၢ်တပာ်သူၣ်ပာ်သးအပူၤန့ၣ် တၢ်အိၣ်ဖှိၣ်တနီၤန့ၣ် ပာ်ထွဲဝဲ ပာ်ထွဲ ဒီးက့ၤဂ့ၢ်လိာ်ဘှီဝဲဒၣ် ကစၢ်ယ့ၣ်ၡူးခရံာ်န့ၣ် တမ့ၢ်အပိာ်ခွါမး, ကစၢ်ယ့ၣ်ၡူးခရံာ်မ့ၢ်အပိာ်မုၣ်လီၤ. အဝဲစ့ၢ်ကီးန့ၣ် doctrine အဝဲစ့ၢ်ကီးန့ၣ် ဒီးတၢ်ဒိဆိကမိၣ်ဘၣ်လၢပ သရၣ်သမါသ့ၣ်တဖၣ်န့ၣ် ကစၢ်ယွၤန့ၣ်အပိာ်မုၣ်မ့ၢ်အပိာ်ခွါလဲၣ်. ကစၢ်ခရံာ်တမ့ၢ်အပိာ်ခွါဘၣ် တမ့ၢ်အပိာ်မုၣ်ဘၣ်. ဒီးအဒံးတဖုတဲကစၢ်ခရံာ်န့ၣ်အပိာ်ခွါ ဘၣ်န့ၣ်လံာ်စီဆှံတဲဒၣ် နကစံးစၢ်န့ၣ်နဖိခွါ, ဘၣ်ကွၢ်မ့ၢ်လၢယ့ၣ်ၡူးအဃိန့ၣ် ကစၢ်ခရံာ်န့ၣ်ပိာ်ခွါလီၤ. အဝဲတဖု အန့ၣ်တဖုန့ၣ် ကစၢ်ခရံာ်န့ၣ်မ့ၢ်ပိာ်ခွါ ကစၢ်ခရံာ်န့ၣ်မ့ၢ်ပိာ်မုၣ်လီၤ. အဃိန့ၣ်ဒီး ကစၢ်ယွၤန့ၣ်ကဲထီၣ်အပိာ်မုၣ်အပိာ်ခွါဒီး အိၣ်လၢမူခိၣ်ပပၢ်ဧၢ, တၢ်လံာ်စီဆှံအဝဲန့ၣ် ဘၣ်တၢ် ပှၤတၢ်လီၢ်တတီၤနီၤဒ်ကီၢ်အမဲရကၤန့ၣ် အိၣ်လၢမူခိၣ်ပမိၢ်ဒီးပပၢ်ဧၢဒီး ဘၣ်တွဲဒ်န့ၣ်, နတဲအိၣ်လၢပပၢ်ဧၢတသ့ဘၣ်, အိၣ်လၢမူခိၣ်ပမိၢ်ဝဲန့ၣ်တသ့စ့ၢ်ကီးဘၣ်, ဘၣ်တွဲလၢ ပမိၢ်ဒီးပပၢ်ဧၢဒီး အတၢ်ထုန့ၢ်ကွဲန့ၣ် ပှၤလၢမုၢ်ဆါန့ၣ်န့ၣ် ဟဲထီၣ်လၢကျဲကပိာ်ကပၤကလုာ်ကလုာ်လီၤ. အဃိန့ၣ်ဒီး ပဝဲဒၣ်သ့ၣ်တဖၣ်န့ၣ် ပကမၤဒ်လဲၣ်န့ၣ် မ့ၢ်ဒၣ်ကျဲ အဝဲထၢတဘိလၢ လံာ်စီဆှံပာ်ဖျါတၢ်န့ၢ်ပှၤန့ၣ် မ့ၢ်ဝဲဒၣ် ပကပိာ်ထွဲခရံာ်အခံ ဒီးယီၢ်အခီၣ်လီၢ်န့ၣ်လီၤ. ကစၢ်ခရံာ်မၤဒ်လဲၣ် ပကဘၣ်မၤထွဲ, ကစၢ်ခရံာ်လဲၤဒ်လဲၣ် ပကဘၣ်လဲၤထွဲ, ကစၢ်ခရံာ်တဲလဲၤလၢဟီၣ်ခိၣ်ဒီဘ့ၣ်စံၣ်တဲၤတဲလီၤတၢ်သးခုအကစီၣ်, ဘၣ်လဲၤဘၣ်စံၣ်တဲၤတဲလီၤ ပဃ့လီၤ တၢ်ဒုးတၢ်ယၤ, အခဲအံၤတအိၣ်လၢ 4 မံၤလၢ်, တနွံတဘျီန့ၣ်ယက့ၤထီၣ်ဘါယွၤဒီး တဘျီဘျီယတက့ၤထီၣ်တတုၤဘၣ်. မုၢ်နံၤအဂၤန့ၣ် ယအိၣ်လၢဝ့ၢ်ပူၤလီၤ. ဘၣ်ဆၣ်ဒီးယအိၣ်လၢဝ့ၢ်ပူၤအဃိန့ၣ် နဆိကမိၣ်ယအိၣ်ဘှံးဧါ, တအိၣ်ဘှံးဘၣ်ဘၣ်. ဘၣ်ဟီတရၢ ပယီၤ တရၢန့ၣ်ဟဲတုၤ, ဒီးန့ၣ်ပှၤလၢဟဲတုၤ, ဟဲတုၤလၢတၢ်ဂ့ၢ်အဂုၤအဂၤလီၤ. လၢဘၣ်ဃးတၢ်အိၣ်ဆူၣ်အိၣ်ချ့တကပၤ, ဒီးယဒုးနဲၣ်အီၤလၢ ကစၢ်ယ့ၣ်ၡူးခရံာ်, ဒီးယစံၣ်တဲၤတဲလီၤကစၢ်ခရံာ်အဂ့ၢ်, ယကွဲးန့ၢ်အီၤတၢ်ထုကဖၣ်အဂ့ၢ် မ့ၢ်ပှၤခရံာ်ဖိလၢအဘါတၢ်တသ့ဒုး ဘၣ်ကွဲးန့ၢ်အီၤ, မ့ၢ်ပှၤခရံာ်ဖိလၢအဘါတၢ်သ့ဒုး ပတဲထးခိၣ်ဒီးန့ၣ်လီၤ. အဃိန့ၣ်ဒီး ပထံၣ်ဘၣ်လၢ ကျဲအဂ့ၤကတၢၢ်လၢပတၢ်အိၣ်မူအပူၤန့ၣ် မ့ၢ်ဒၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ ပကဘၣ်ပိာ်ထွဲခရံာ်အခံဒီးယီၢ်အခီၣ်လီၢ်န့ၣ်လီၤ. အဃိဒီးတဟါညါအံၤန့ၣ် တၢ်ဂ့ၢ်လၢအစံးဘၣ်ပှၤလၢ မၤထွဲခရံာ်အဒိၣ်အတဲာ်, မၤထွဲခရံာ်အဒိၣ်အတဲာ်, တၢ်ဂ့ၢ်တၢတမံၤန့ၣ် ပကမၤထွဲခရံာ်အဒိၣ်အတဲာ်ဒ်လဲၣ်န့ၣ် တၢတခါန့ၣ် ကစၢ်ခရံာ်န့ၣ် အဝဲမၤဒ်ပၢ်အတၢ်ဘၣ်အသးအသိးလီၤ. ကစၢ်ခရံာ်န့ၣ်မၤဒ်သိးအပၢ်ကစၢ်ယွၤ လၢအမၢလီၤအီၤအတၢ်ဘၣ်အသးအသိးလီၤ. ပဝဲတနီၤနီၤန့ၣ် ပတမၤဒ်သိးတၢ်ဘၣ်ပပၢ်အသး, ပပၢ်မ့ၢ်တဲပှၤတမျိုး ပဟးမၤတမျိုး, အပိာ်မုၣ်မ့ၢ်တဲပှၤတမျိုး ပမၤတမျိုးအိၣ်ဒံး, ပကွၢ်တၢ်လၢပဂီၢ်, မ့မ့ၢ်ကစၢ်ခရံာ်န့ၣ် ကွၢ်တၢ်လၢအပၢ်အတၢ်ဘၣ်အသးဒီးမၤဝဲလီၤ. အဘကမန်းတော် အလိုတော်အတိုင်း ပြုကျင့်တော်မူ၏. လံာ်ဧ့ၤဘြံၤအဆၢဒိၣ် 10 အဆၢဖိ 7 န့ၣ် ပာ်ဖျါထီၣ်ဝဲဒၣ်, တုၤနုၤအဆူယစံးယဟဲယဲကွၢ်ကွၢ်, လၢလံာ်တထူအပူၤန့ၣ် တၢ်ကွဲးအသးလၢယဂ့ၢ်ယကျိၤ, ဒ်သိးယကမၤဖဲဒၣ်နသးကစၢ်ဧၢ. မၤဖဲဒၣ်ပၢ်ကစၢ်ယွၤအသးလီၤ. ကစၢ်ခရံာ် ဘၣ်လဲၤခီဖျိတၢ်ကိၢ်တၢ်ဂီၤ, တၢ်သူၣ်အုးသးအုး လၢကျဲကလုာ်ကလုာ်, တၢ်ဘၣ်, ဘၣ်ဆၣ်သနာ်က့ဒီး တၢ်ဘၣ်ပၢ်အသးန့ၣ် ဒ်လဲၣ်န့ၣ် အဂုာ်ကျဲးစၢးလဲၤခီဖျိဒီးတူၢ်ဝဲတၢ်နးတၢ်ဖှီၣ်သ့ၣ်တဖၣ်, ဒ်သိးကမၤတၢ်ဘၣ်ပၢ်လၢမူခိၣ်အတၢ်ဘၣ်အသးလီၤ. အဃိန့ၣ်ဒီး ပကစၢ်ခရံာ်န့ၣ် အဝဲမ့ၢ်ပှၤတဂၤလၢအမၤတၢ်ဘၣ်ပၢ်ယွၤလၢမူခိၣ်အသးလီၤ. လၢက့ၤသစ့မနၤတၤသၣ်အလီၢ်န့ၣ် ပကသ့ၣ်နီၣ်ထီၣ်က့ၤဝဲဒၣ် ယ့ၣ်ၡူးကအုကစွါဝဲ, တဲဝဲဒၣ်ဒ်အံၤ, တၤသၣ်အုးအိၣ်ဝးတရံးယၤတုၤယကသံတ့ၢ်လီၤ. အိၣ်ဖဲအံၤဒီးဆိးသီဒီးယၤတက့ၢ်. အဝဲကဘၣ်လဲၤထီၣ်လၢထူၣ်စုညါလိၤဘူးထီၣ်လံ, ကဘၣ်တူၢ်ဝဲဒၣ်တၢ်ဒိတၢ်တီၢ်တၢ်မၤဆါအီၤန့ၣ်, အဝဲအသးအုးဒိၣ်မး တဲဝဲဒၣ်. အဃိဒီးအဝဲတဲဝဲဒၣ် အပျဲၢ်အဘီၣ်သ့ၣ်တဖၣ်လၢ အိၣ်ဖဲအံၤဒီးဆိးသီဒီးယၤတက့ၢ်. အဝဲသ့ၣ်ညါဝဲ, မ့ၢ်ဂုာ်ပူၤဖျဲးအသးဒီး မ့ၢ်ဃ့ၢ်ထူၣ်ဖျဲးအသးန့ၣ်သ့လီၤ. ဘၣ်ဆၣ်သနာ်က့လၢပၢ်တၢ်မၢလီၤအီၤန့ၣ် မ့ၢ်ဝဲဒၣ်လၢကဘၣ်တူၢ်ဝဲဒၣ်လၢထူၣ်စုညါလီၤအဃိသတးန့ၣ်ဒီး အဝဲတူၢ်ဝဲဒၣ်လၢလၢပှဲၤပှဲၤ ဒ်ပၢ်အတၢ်မၢလီၤအသိးလီၤ. အဝဲဘါထုကဖၣ်ဒီးစံးဝဲဒၣ်, ယပၢ်ဧၢ, တၢ်လၢလီခီအံၤလဲၤပူၤကွံာ်ယၤမ့ၢ်သ့ဒီး, မ်အလဲၤပူၤကွံာ်ဒီးယၤတက့ၢ်. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, မ့မ့ၢ်ဖဲဒၣ်နသးလီၤ. ဖဲဒၣ်တၢ်ဘၣ်ပၢ်အသးန့ၣ် ဖိခွါယ့ၣ်ၡူးခရံာ်န့ၣ် မၤဝဲဒၣ်လီၤ. မၤဝဲဒၣ်ပာ်တၢ်ဘၣ်သးလီၤ. လၢတၢ်အိၣ်မူလၢဟီၣ်ခိၣ် ပကဲထီၣ်ပှၤခရံာ်ဖိတဂၤန့ၣ် ပမၤတၢ်မနုၤမနုၤ ဘၣ်ဆၣ်သနာ်က့ဒီး ပမၤတၢ်သ့ထဲလဲၣ်, ပပာ်စီဆှံပသးဒိၣ်မး, ပမၤတၢ်လီၤလး, ပဟီဒီးတၢ်ဝံတၢ်နါ, ပကတိၤလၢဝံကျိၤမ့ၢ်သ့ထဲလဲၣ်ဘၣ်ဆၣ်သနာ်က့ဒီး ပမ့ၢ်တမၤဘၣ်ပၢ်ယွၤလၢမူခိၣ်အသးန့ၣ် ပတတူၢ်ဘၣ်စ့ၢ်ကီးလၢမူခိၣ်ဘီမုၢ်ဘၣ် တဲဒၣ် ပှၤလၢကိးထီၣ်ယၤကစၢ်ဧၢ ကစၢ်ဧၢန့ၣ် တမ့ၢ်လၢကတုၤလၢမူခိၣ်ဘီမုၢ်ကိးဂၤဒဲးဘၣ်. ထဲဒၣ်ပှၤလၢအမၤဖဲဒၣ်ယပၢ်လၢမူခိၣ်တၢ်ဘၣ်အသးအဂီၢ်လီၤ. အဃိဒီးတနံၤအံၤ နၤယၤပဝဲဒၣ်သ့ၣ်တဖၣ် ဒ်ကစၢ်ယ့ၣ်ၡူးခရံာ် မၤတၢ်ဘၣ်ပၢ်ယွၤအသးအသိး, မၤတၢ်ဘၣ်ပၢ်ယွၤအသးအသိး ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ် မ့ၢ်ပမၤတၢ်ဘၣ် ပၢ်ကစၢ်ယွၤအသးစ့ၢ်ကီးကစီဒီဧါ. ပမၤတၢ်သးခုကစီၣ်, ပစံၣ်တဲၤတဲလီၤတၢ်, ပမၤစၢၤပှၤလၢပခိၣ်ပဃၢၤ လၢမနုၤအဃိလဲၣ်, လၢမနုၤအဂီၢ်လဲၣ်. အရ့ဒိၣ်ကတၢၢ်န့ၣ်မ့ၢ်ဒၣ် လၢတၢ်ဘၣ်ကစၢ်ယွၤအသးအဂီၢ်လီၤ. မ့မ့ၢ်လၢတၢ်မၤတၢ်ဘၣ်ပၢ်ကစၢ်ယွၤလၢမူခိၣ်အသးအဂီၢ်န့ၣ်ဒီး လၢမူခိၣ်အဘီအမုၢ်ပူၤန့ၣ် ပလီၢ်ပကျဲန့ၣ်ကအိၣ်သပှၢ်ကတၢၢ်လီၤ. ဘၣ်ဆၣ်ဒီးပမၤတၢ်သးခုကစီၣ်မ့ၢ်လၢပဂီၢ်လီၤန့ၣ် ဘၣ်သ့ၣ်သ့ၣ်န့ၣ် လၢမူခိၣ်ဘီမုၢ်တအိၣ်ဘၣ်. ပထံၣ်ဘၣ်ဝဲဒၣ်လၢတၢ်မၤကစၢ်အတၢ်မၤန့ၣ် အကျဲကလုာ်ကလုာ်လီၤ. မၤဝဲဒၣ်လၢအလၤကပီၤအဂီၢ်, မၤဝဲဒၣ်လၢအတၢ်ကရၢကရိအဂီၢ်, မၤဝဲဒၣ်လၢအတၢ်အိၣ်ဖှိၣ်အဂီၢ်, အဟံၣ်ဖိဃီဖိအဂီၢ်, ပမ့ၢ်ကွၢ်န့ၣ် အိၣ်အါမး စံၣ်တဲၤတဲလီၤတၢ်သူၣ်ထီၣ်ဘှီထီၣ် တၢ်ဘူၣ်တၢ်ဘါအလီၢ် မၤဘူၣ်မၤတီၢ်တၢ် ကရၢကရိတၢ် ဟးဝဲဒၣ်တၢ်ရ့လိာ်မုာ်လိာ် သူၣ်ထီၣ်ဘှီထီၣ်ဝဲဒၣ် home cell သ့ၣ်တဖၣ်. ဘၣ်ဆၣ်ဒီးလၢခံန့ၣ် တမ့ၢ်ဝဲတၢ်သးခုကစီၣ်နီၢ်နီၢ်ဘၣ်. မ့ၢ်ဒ်သိးဒီး ကသူၣ်ထီၣ်ဝဲဒၣ် အတၢ်ကရၢကရိ, အတၢ်ကရၢကရိဝဲန့ၣ် ကဘၣ်သ့ၣ်ညါရၤလီၤဝဲဒၣ်လၢ ထံကီၢ်ကိးဘ့ၣ်ဒဲး ဒ်သိးကဒိးန့ၢ်တၢ်မၤစၢၤအဂီၢ်. အဃိဒီး လၢဖဲအံၤတခီန့ၣ် အတၢ်ကရၢကရိဒိၣ်ထီၣ်ဒီးအတၢ်မၤစၢၤန့ၣ်ဟဲဒီး လၢတၢ်အိၣ်ဖှိၣ်ဘၣ်န့ၣ်တခီန့ၣ် လီၤပှီၢ် ဒ်န့ၣ်စ့ၢ်မ့ၢ်န့ၣ် အိၣ်ဝဲ. အဃိန့ၣ်ဒီး လၢပတၢ်မၤတၢ်သးခုကစီၣ်န့ၣ် ကဘၣ်မ့ၢ်ဒ်ကစၢ်ခရံာ် မၤဝဲဒၣ်တၢ်ဘၣ်ပၢ်ကစၢ်ယွၤအသးအသိးန့ၣ် ပဝဲဒၣ်ခရံာ်ဖိသ့ၣ်တဖၣ်စ့ၢ်ကီးန့ၣ် ပကဘၣ်မၤတၢ်ဘၣ်ပၢ်ကစၢ်ယွၤလၢမူခိၣ်အသးဒီး ပကန့ၢ်ဘၣ်မူခိၣ်အဘီအမုၢ်န့ၣ်လီၤ. တၢ်ဂ့ၢ်ခံမံၤတမံၤန့ၣ် ကစၢ်ခရံာ်န့ၣ် အဝဲတဲဖျါထီၣ်ပၢ်ကစၢ်ယွၤအကလုၢ်ကထါလီၤ. တတဲတၢ်အါအါဂီၢ်ဂီၢ်ဆူန့ၣ်ဆူအံၤဘၣ်. အဝဲဒၣ်တၢ်ဒိအတဲာ်ဖိ တဆံးတက့ၢ်ဒီးတဲဝဲဒၣ်ပၢ်အကလုၢ်ကထါလီၤ. အဖခင်တော်၏ နှုတ်ကပတ်တော်ကို ဖော်ပြတော်မူ၏. ဒီပုၢ်ဝဲၢ်သ့ၣ် မုၢ်မဆါတနံၤအံၤ ပတဲတၢ်န့ၣ်အိၣ်အါမးလီၤ. ပမ့ၢ်ထံၣ်လိာ်ပသး ပဃဲးတၢ်ဂ့ၢ်န့ၣ်အိၣ်အါမးလီၤ. ထံဂ့ၢ်ကီၢ်ဂ့ၢ် ဒီပုၢ်ဝဲၢ် ပကမၤဒ်လဲၣ် မၤလၢတၢ်မုာ်ဆီဒီး ထံလီၢ်ကီၢ်ပူၤ တၢ်ကဲထီၣ်သးဒ်လဲၣ်. နတဃဲးထံဂ့ၢ်ကီၢ်ဂ့ၢ်ဘၣ်န့ၣ် နသးဒိၣ်လီၤ နသးဖျိးလီၤ တၢ်လၢပယီၤ စးဂ့ၤဒိၣ်ထံသးဝံၣ်ဒၣ်တဲဒၣ်, မ့ၢ်တုၤလၢမူခိၣ်ဘီမုၢ်န့ၣ် ယမ့ၢ်ထံၣ်ပယီၤဝံၤန့ၣ် ယကဃ့ကစၢ်ခွဲးလၢယကဒုးတၢ်, တၢ်သးဝံၣ်တယုၢ် လီၤပျံၤလီၤဖုးဒိၣ်မး. အဃိန့ၣ် ခီဖျိလၢတၢ်ဂ့ၢ်အဝဲန့ၣ်အဃိန့ၣ်ဒီး အသးဟ့ဘၣ်ဝဲဒၣ် ပှၤကလုာ် မ့ၢ်တုၤလၢမူခိၣ်ဘီမုၢ်န့ၣ် မ့ၢ်ထံၣ်ဝဲဒၣ်ပယီၤန့ၣ် ကဃ့ကစၢ်ခွဲးကဒုးတၢ်ဒ်န့ၣ် ပှၤကလုာ်အတၢ်သးဆူၣ်ဝဲန့ၣ်န့ၣ် လီၤပျံၤဒိၣ်မး. နမ့ၢ်ကဒုးတၢ်ဒ်မ့ၢ်ကျိအိၣ်အတအိၣ်ဝဲဒၣ်ဘၣ် မူခိၣ်ဘီမုၢ်န့ၣ် ကဒုးတၢ်ဒ်န့ၣ်. အဃိန့ၣ်ဒီး တၢ်လၢပကဘၣ်ပာ်သူၣ်ပာ်သးမ့ၢ်ဒၣ် ပကစၢ်ခရံာ်န့ၣ် အဝဲတဲဖျါထီၣ်ဝဲဒၣ်ပၢ်ကစၢ်ယွၤအကလုၢ်ကထါလီၤ. ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ် တၢ်ဂ့ၢ်မိၢ်ပှၢ်လၢပကဘၣ်မၤန့ၣ်ဝဲဒၣ် ပကဘၣ်တဲကစၢ်ခရံာ်အကလုၢ်ကထါလီၤ. ဖိယံစီၤသီ မၤတဲလီၤ. တဘျီန့ၣ် မဲာ်သံလါတဂၤ ခိၣ်ကဒိ ကၤဝဲဒၣ် အဃိစီၤ ဆရာလေး ဒီးလၢသရိာ်ပူၤန့ၣ် ယဟဲလီၤတုၤဒီး ဆရာရေ လုပ်ပေးပါဦး. ဘာလုပ်ပေးရမှာလဲမသိဘူး. မၤစၢၤတဘီ ဘာလုပ်ပေးရမလဲ. ယောက်ျားနဲ့ ပြန်ပေါင်းချင်တယ်တဲ့. ယအဲၣ်ဒိးထံၣ်လိာ်က့ၤယသးဒီးယဝၤလီၤ. အခဲအံၤန့ၣ် ယလီၤဖးဒီးယဝၤအဃိန့ၣ် ယလဲၤကဲဝဲဒၣ် သီလရှင်, ဒီးအခဲအံၤန့ၣ် ယအဲၣ်ဒိးထံၣ်လိာ်က့ၤယဝၤန့ၣ် ယဝၤတဟဲက့ၤဘၣ်. ယဝၤမ့ၢ်ဟဲက့ၤန့ၣ် ယကတိၤတၢ်တကတိၤတၢ်ဒီးယၤဘၣ်. ယဘၣ်မၤစၢၤဒ်လဲၣ်, ယမၤကသ့ဧါ. အဝဲန့ၣ်အတၢ်ထံၣ်န့ၢ်ဝဲဒၣ်န့ၣ် ပှၤဟ့ၣ်လီၤအီၤလိပ်စာတိတိကျကျလီၤ. နမ့ၢ်လဲၤလၢသရၣ်ဝဲန့ၣ် အဝဲကမၤစၢၤနၤ. အဝဲကဒွးဝဲဒၣ်လၢအဝဲသ့ၣ်တၢ်ကူၣ်ဘၣ်ကူၣ်သ့ အသရၣ်ဝဲန့ၣ် ကမၤဝဲဒၣ် ယဒံၣ်အဆၢမ့ၢ်ကမၤဝဲဒၣ်မနုၤမနုၤကဟဲက့ၤမးနီၤ. ယတဲဟဲ လုပ်ပေးမယ် လာ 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 ဘုရားကျောင်းထဲမှာ လာ, ဟဲတုၤလၢသရိာ်ပူၤဒီး ယတဲဘၣ်အီၤဒ် ဆရာလေး, ဒ်သိးနကထံၣ်လိာ်က့ၤနသး နဝၤအဂီၢ်န့ၣ် တမ့ၢ်တၢ်အရ့ဒိၣ်ဘၣ်. မုၢ်တနံၤန့ၣ် နၤမ့ၢ်ဂ့ၤ နဝၤမ့ၢ်ဂ့ၤ ယၤမ့ၢ်ဂ့ၤန့ၣ် ပတအိၣ်မူလၢဟီၣ်ခိၣ်လီၤစိၤလီၤထီဘၣ်. မ့မ့ၢ်တၢ်မူအထူအယိာ်အိၣ်ဝဲဒၣ်လၢမူခိၣ်လီၤ. အဝဲန့ၣ်မ့ၢ်တၢ်အရ့ဒိၣ်လၢနဂီၢ် လၢနကဘၣ်ပာ်သူၣ်ပာ်သးလၢ နကဘၣ်မၤန့ၢ်အဆိကတၢၢ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်လီၤ. အဝဲန့ၣ်ဝံၤမး နဝၤကဟဲက့ၤ လၢနခီၣ်ထံးတဟဲက့ၤန့ၣ် နကသ့ၣ်ညါဘၣ်လီၤ. အဝဲကနၣ်ဝဲ ယတဲကစၢ်ခရံာ်တခါတခါ အဝဲအသးဆူၣ်ထီၣ် ဆူၣ်ထီၣ်ဝဲဒၣ်လၢ ဟီၣ်ခိၣ်န့ၣ် တၢ်တစိၢ်တလီၢ်လီၤ. လၢမ့ၢ်ကန့ၣ် အသးဟးဂီၤလံမး အဝဲမၤဟးဂီၤအတၢ်အိၣ်မူလီၤ. ဘၣ်ဆၣ်သနာ်က့န့ၣ် အဝဲတဲဒၣ် ခဲအံၤန့ၣ် ယမၤန့ၢ်လံ တယၤယၤအံၤ ယဝၤမ့ၢ်တဟဲက့ၤလၢယအိၣ်လၢၤဘၣ်ဆၣ်သနာ်က့န့ၣ် ယတၢ်မုၢ်လၢ်လၢခဲကိာ်တခါန့ၣ်အိၣ်လံ. အဃိဒီး တလိၣ်ယသးအုးလၢၤဘၣ်. ယဂံၢ်ဘါယဘါထုကဖၣ်န့ၢ်အီၤ. ယတဲအီၤ နဝၤမ့ၢ်တဟဲက့ၤန့ၣ် ဟဲထံၣ်လိာ်နသးလၢယၤလၢသရိာ်ပူၤအပူၤ ခဲကတနွံ. နဝၤမ့ၢ်ဟဲက့ၤန့ၣ် တလိၣ်နဟဲက့ၤလၢၤဘၣ်. အိၣ်လံခံနံၤသၢနံၤ တဟဲက့ၤတုၤနီတဘျီဘၣ် သ့ၣ်လၢရှဲဝဲန့ၣ် ယအဲၣ်ဒိးလၢအဝၤန့ၣ် ဟဲက့ၤတုၤလံ. အဃိန့ၣ်ဒီး ပဘၣ်တဲဖျါထီၣ်ကစၢ်ယွၤအကလုၢ်ကထါလီၤ. ဟဲလၢကျဲဒ်လဲၣ်န့ၣ် ဟဲလၢတၢ်ဒုးတၢ်ယၤမ့ၢ်ဂ့ၤ, ဟဲလၢသုးမုၢ်သံၣ်ဘိမ့ၢ်ဂ့ၤ, ဟဲလၢမုၢ်နုာ်မတၤ, ဟဲလၢအလူၤကၢ်မ့ၢ်ဂ့ၤ, ဟဲလၢအလံၣ်အီၣ်လိအီၣ်တၢ်မ့ၢ်ဂ့ၤ, ပဘၣ်တဲဒၣ်ကစၢ်ခရံာ်အကလုၢ်ကထါလီၤ. ဒ်ကစၢ်ခရံာ်တဲဖျါထီၣ်ပှၤကလုၢ်ကထါအသိးန့ၣ် မ့ၢ်တဲကစၢ်ခရံာ်ကလုၢ်ကထါန့ၣ် တၢ်လဲလိာ်န့ၣ်အိၣ်ဝဲဒၣ်သပှၢ်ကတၢၢ်လီၤ. လံာ်ယိၤဟၣ်အဆၢ 17 အဆၢဖိ 8 န့ၣ် အဂ့ၢ်ဒ်အံၤ, တၢ်ကတိၤလၢနဟ့ၣ်ယၤတဖၣ်န့ၣ် ယဟ့ၣ်က့ၤလၢအီၤဒီး အဝဲသ့ၣ်ဟံးန့ၢ်ဝဲဒီး သ့ၣ်ညါနီၢ်နီၢ်လၢယဟဲလၢနအိၣ် ဒီးနာ်ဝဲလၢနမၢလီၤယၤလီၤ. ပၢ်ကစၢ်ယွၤကလုၢ်ကထါလၢအဟ့ၣ်လီၤဝဲဖိဝဲကစၢ်ယ့ၣ်ၡူးခရံာ်န့ၣ်, ဖိဝဲကစၢ်ယ့ၣ်ၡူးခရံာ်န့ၣ် ဟ့ၣ်လီၤဝဲဒၣ်ဆူ အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ဒီးယွၤကလုၢ်ကထါဝဲန့ၣ် ပမၤန့ၢ်လံ. ယွၤကလုၢ်ကထါလၢပမၤန့ၢ်ဝဲအံၤန့ၣ် တမ့ၢ်လၢကဘၣ်အိၣ်လၢပကိာ်ပူၤဘၣ်. ပကဘၣ်နီၣ်ခိၣ်ပဃၢၤ လၢပှၤတသ့ၣ်ညါခရံာ်သ့ၣ်တဖၣ်, လၢပှၤတသ့ၣ်ညါလီၤတံၢ်လီၤဆဲးတၢ်စူၢ်တၢ်နာ်သ့ၣ်တဖၣ်န့ၣ် ပဘၣ်ဟ့ၣ်လီၤကဒါက့ၤဝဲဒၣ်ဆူအအိၣ်ဒ်သိး ပှၤကသ့ၣ်ညါက့ၤ ကစၢ်ယ့ၣ်ၡူးခရံာ်အဂီၢ်န့ၣ်လီၤ. ခီဖျိလၢကစၢ်ခရံာ်ဟ့ၣ်လီၤဝဲဒၣ်ပၢ်ကလုၢ်ကထါအဃိန့ၣ် အပျဲၢ်အဘီၣ်သ့ၣ်တဖၣ်သ့ၣ်ညါဝဲဒၣ်လၢ ကစၢ်ခရံာ်န့ၣ် ဟဲဝဲဒၣ်လၢ ပၢ်ကစၢ်ယွၤအအိၣ်လၢမူခိၣ်န့ၣ် လၢတၢ်မၤနၢၤက့ၤမုၣ်ကီၤလံၢ် တၢ်စိတၢ်ကမီၤ အၢသီအံၤအဂီၢ်န့ၣ် ကစၢ်ခရံာ်န့ၣ်စူးကါဝဲဒၣ် ကစၢ်ယွၤအကလုၢ်ကထါလီၤ. လၢလံာ်မးသဲအဆၢဒိၣ် 4 အဆၢဖိ 1 တုၤလၢ 10 န့ၣ်မ့ၢ်တကွၢ်န့ၣ် မုၣ်ကီၤလံၢ်ဟဲလၢပစီကစၢ်ယ့ၣ်ၡူးခရံာ် ခီၣ်ထံးတဘျီန့ၣ် လၢတၢ်သးဝံၣ်အသးအဆၢကတီၢ် နဖၢမ့ၢ်သးဝံၣ်န့ၣ် နအီၣ်တၢ်နါစိၤလီၤ. ဒုးကဲထီၣ်လၢၢ်လၢကိၣ်ဒီးအီၤတက့ၢ်. ကစၢ်ခရံာ်မ့ၢ်မၤန့ၢ်သ့လီၤ. ဘၣ်ဆၣ်ကစၢ်ခရံာ်မ့ၢ်ဒုးကဲထီၣ်လၢၢ်လၢကိၣ်န့ၣ် ဒိကနၣ်မုၣ်ကီၤလံၢ်အကလုၢ်လံ. အဃိန့ၣ်ကစၢ်ခရံာ်န့ၣ် တမၤကဲထီၣ်ဝဲလၢၢ်လၢကိၣ်. မ့မ့ၢ်တခီန့ၣ် တဲဝဲဒၣ်မုၣ်ကီၤလံၢ်လၢ တၢ်ကွဲးအသး ပှၤကညီ တမူဝဲထဲလၢကိၣ်န့ၣ်ဘၣ်. ပှၤကညီကမူဝဲထဲလၢကိၣ်န့ၣ်တမ့ၢ်ဘၣ်. တၢ်ကွဲးအသး မ့ၢ်လၢကယဲၢ်တၢ်ကတိၤလၢအဟဲထီၣ်လၢယွၤအထးခိၣ်လီၤ. ပှၤကညီကမူဝဲထဲလၢကိၣ်တမ့ၢ်ဘၣ်. မ့ၢ်လၢတၢ်ကတိၤဟဲလၢကစၢ်ယွၤအထးခိၣ်လီၤ. ပထံၣ်ဘၣ်လၢကစၢ်ခရံာ်န့ၣ် မၤနၢၤကွံာ်ဝဲဒၣ် မုၣ်ကီၤလံၢ်ဖဲန့ၣ်တဘျီ. ဘၣ်ဆၣ်ဒီးမုၣ်ကီၤလံၢ်န့ၣ် တဟ့ၣ်အရှုံးဘၣ်. ခံဘျီတဘျီန့ၣ် လ့ပစီကဒီးဝဲဒၣ် လဲၤဒီးဆူ တၢ်လုၢ်ဟံၣ်အခိၣ်စိဒီး တ့ၢ်လီၤနသး, တ့ၢ်လီၤနသး ဖဲန့ၣ် မူခိၣ်ကလူး, မုၣ်ကီၤလံၢ်န့ၣ် အဝဲစူးကါစၢၤကစၢ်တၢ်ကီ တၢ်ကွဲးအသးလၢမူခိၣ်ကလူးကဖီၣ်ကစီၣ်တံၢ်ဃာ်နၤ, နခီၣ်တဘၣ်ဒိဘၣ်ထံးဘၣ်. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်တဲဆၢမုၣ်ကီၤလံၢ်တဂၤဒီးလၢ သုတလ့ပစီယွၤနကစၢ်တဂ့ၤ. ကစၢ်ခရံာ်မ့ၢ်စံးလီၤန့ၣ်လီၤ, ဘၣ်ဆၣ်ကစၢ်ခရံာ်တစံးလီၤဘၣ်. ပှဲၤဒီးသၢစုတစုန့ၣ် လ့ပစီဝဲဒၣ် ကစၢ်ယ့ၣ်ၡူးခရံာ် ဒ်သိးကဘါထီၣ်က့ၤအီၤ, ဒီးမ့ၢ်ဘါထီၣ်အီၤန့ၣ် ကဟ့ၣ်လီၤဝဲဒၣ်လၢ တၢ်ထူးတၢ်တီၤတၢ်လၤတၢ်ကပီၤခဲလၢာ်ခဲဆ့. အခီပညီန့ၣ်ဒီး နတထီၣ်ဘးလၢထူၣ်စုညါလၢၤဘၣ်, နတဘၣ်တၢ်မၤသံနၤဘၣ်, နဒုးဝဲတၢ်ဖှီၣ်တၢ်နးဘၣ်. နကဒိးန့ၢ်ဘၣ်ဝဲဒၣ်တၢ်လၤကပီၤတၢ်မုာ်တၢ်ခုၣ်လီၤ. တၢ်လၢမုၣ်ကီၤလံၢ်ဖျါဝဲဒၣ်လၢ အဝဲပၢဘၣ်တၢ်ထူးတၢ်တီၤတၢ်လၤကပီၤလၢဟီၣ်ခိၣ်ဒိၣ်မး. ကယဲၢ်တၢ်ခဲလၢာ်နထံၣ်န့ၣ် အိၣ်လၢယစုပူၤလီၤ. ယဟ့ၣ်နၤသ့လီၤ. ဘါထီၣ်ယၤ. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ် စံးဘၣ်မုၣ်ကီၤလံၢ်လၢခံကတၢၢ်န့ၣ်, မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသး, ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်အတၢ်အဂီၢ်လီၤ. ခီဖျိလၢကစၢ်ခရံာ်တဲဖျါထီၣ်ပၢ်ကလုၢ်ကထါတဘျီညါအဃိန့ၣ် မၤနၢၤကွံာ်မုၣ်ကီၤလံၢ်န့ၣ်လီၤ. မုၢ်မဆါတနံၤအံၤန့ၣ် တဘျီတခီၣ်န့ၣ် ကစၢ်ယွၤတဲပှၤန့ၣ် ပသ့ၣ်ညါစ့ၢ်ကီး မုၣ်ကီၤလံၢ်မၢပှၤန့ၣ် ပလဲၤမၤထွဲဘၣ်လၢမုၣ်ကီၤလံၢ်အခံ, ဒီးပရှုံးလီၤ. ရၣ်ဖးဒိၣ်တဂၤ မံၤဟူသၣ်ဖျါ ပာ်စီဆှံသးဒိၣ်မး မၤတၢ်ဒိၣ်တၢ်လၢာ်ထီဒိၣ်မး, ဘၣ်ဆၣ်ဒီးမုၢ်တနံၤန့ၣ် အဝဲဒုၣ်တၢ်အီၣ်အသီ 40 တပှဲၤထီၣ်ဒံးဘၣ်. ပှၤတနီၤနီၤဒုၣ်တၢ်အီၣ်အသီ 40 ဒီး မၤန့ၢ်တၢ်စိတၢ်ကမီၤ, မၤန့ၢ်ဝဲဒၣ် တၢ်ယါဘျါစိကမီၤ, မၤန့ၢ်ဝဲဒၣ်ဝံအမီၤအစိ, မၤန့ၢ်ဝဲဒၣ် တၢ်စိတၢ်ကမီၤဒ်ကစၢ်ခရံာ်အသိး. ပမ့ၢ်ကွၢ်လၢပှၤဒုၣ်တၢ်အီၣ်အသီ 40 လၢလံာ်စီဆှံအပူၤသ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်တၢ်စိတၢ်ကမီၤအဝဲန့ၣ်, အဃိဒီးသရၣ်ဖးဒိၣ်အဝဲန့ၣ်န့ၣ် ဒုၣ်တၢ်အီၣ်ကပှဲၤဒၣ်အသီ 40 အိၣ်ဒၣ် 38 သီပှဲၤထီၣ်န့ၣ်, မုၣ်ကီၤလံၢ်ဟဲလၢပစီၣ် လၢမ့ၢ်ဝဲဒၣ် ပိာ်မုၣ်ခံဂၤ ဟဲလၢအခီၣ်ထံးတဲဒ်သရၣ်ဖးဒိၣ်ဧၢ, ခဲအံၤန့ၣ် ပလီၤဘှံးလီၤဘှါဒိၣ်မး, တၢ်ဝံတၢ်ယိာ်လၢပတီအဝဲအံၤန့ၣ် ပဝံထီၣ်တန့ၢ်ဘၣ်အဃိန့ၣ် ဝံသးစူၤစိာ်ထီၣ်စၢၤပှၤတစဲးဖိလီၤ. သရၣ်ဖးဒိၣ်ဝဲန့ၣ် တပာ်သူၣ်ပာ်သးဝဲဒၣ်လၢ အမ့ၢ်မုၣ်ကီၤလံၢ်မၤဘၣ်, ဒီးအီဒီးဝဲဒၣ်လၢမ့ၢ်ပှၤကညီကဒဲကဒဲ, ကစၢ်ယွၤတဲမၤစၢၤပှၤလၢနခိၣ်နဃၢၤ, ပဘၣ်ကီဘၣ်ခဲဘၣ်ဖှီၣ်ဘၣ် နမၤမၤစၢၤအဃိန့ၣ်ဒီး လဲၤစိာ်ထီၣ်စၢၤဝဲဒၣ် တၢ်ဝံတၢ်ယိာ်အဝဲန့ၣ် တဘီဖိလီၤ. ဒီးပှၤခံဂၤန့ၣ် တီၣ်ထီၣ်ဝံၤဒီးဟါမၢ်. ဖဲန့ၣ် တၢ်စီဆှံဒုးန့ၢ်အီၤလၢ နမၤစၢၤပှၤခံဂၤအံၤန့ၣ် တမ့ၢ်ကစၢ်ယွၤအကလုၢ်ဘၣ်, မ့ၢ်မုၣ်ကီၤလံၢ်အကလုၢ်လီၤ. တဘျီဝဲန့ၣ်သရၣ်ဝဲန့ၣ် လီၤတဲာ်ကွံာ်လၢအတၢ်ဒုၣ်တၢ်အီၣ်အသီ 40, ဒီးအတၢ်စိတၢ်ကမီၤန့ၣ် လီၤတဲာ်မးတကးဘၣ်န့ၣ် မုၣ်ကီၤလံၢ်နုာ်လီၤလၢအပူၤ, ဒီးတုၤမ့ၢ် သရၣ်ဖးဒိၣ်တဂၤ ဘါယွၤန့ၢ်က့ၤအီၤန့ၣ် အခီပညီန့ၣ် မုၣ်ကီၤလံၢ်န့ၣ် ကဘၣ်မၤဝဲသရၣ်ဖးဒိၣ်တဂၤလၢကျဲကနၢၤဝဲအဂီၢ်န့ၣ် ဃုကျဲအဂၤတဘၣ်. အဃိန့ၣ်ဒီး လီၣ်ဖျါထီၣ်အသးလၢပိာ်မုၣ်ဘၣ်ကီဘၣ်ခဲခံဂၤ လၢသရၣ်ကမၤစၢၤအီၤ မ့ၢ်လၢသရၣ်တဂၤအံၤမၤစၢၤဘၣ်အီၤအဃိန့ၣ် အခီပညီန့ၣ်ဒီး မၤစၢၤမုၣ်ကီၤလံၢ်လီၤ. အဃိန့ၣ်တဘျီတခီၣ်န့ၣ် ပဆိကမိၣ်တဘျီန့ၣ် ပအဲၣ်ပှၤလၢပခိၣ်ပမၤစၢၤတၢ်အါမး, မ့ၢ်ပမၤစၢၤပှၤ မ့ၢ်မၤစၢၤဘၣ်မုၣ်ကီၤလံၢ်အခံပှၤဒီး အဝဲအံၤန့ၣ်ကမ့ၢ်ဝဲဒၣ် တၢ်ဂံၢ်စၢ်ဘါစၢ်တခါလီၤ. အဃိယမ့ၢ်ထံၣ်ဝဲဒၣ်တဒီစါ, မ့မ့ၢ်လၢပှၤတဘါခရံာ်သ့ၣ်တဖၣ်တၢ်ဃ့အီၣ်ဆၣ်န့ၣ် ယတနာ်က့ဟ့ၣ်အီၤတိၢ်, ယတဲအီၤကစၢ်ခရံာ်ဝဲဂ့ၤမး, ယဟ့ၣ်လီၤ. နမ့ၢ်နာ်ကစၢ်ခရံာ်န့ၣ် လၢခံန့ၣ်ယကဟ့ၣ်နၤသီဘျီဒံး. နမ့ၢ်တနာ်ကစၢ်ခရံာ်န့ၣ် ဒိးဝဲနအီၣ်ဝံၤန့ၣ် နတစူမူခိၣ်ဘီမုၢ်ဘၣ်. လရာ်မ့ၣ်အူအိၣ်ခိးလီၤနကျဲလီၤ. အဃိန့ၣ် ပှၤလီၤက့ၤနသးစူၢ်က့ၤနာ်ကစၢ်ခရံာ်တက့ၢ်. ဟုတ်ကဲ့ ဟုတ်ကဲ့ပါဆရာ ဟုတ်ကဲ့. နဟ့ၣ်ဒီးဝဲ ပိာ်တပိာ်တသ့ၣ်ညါဧၢ, ဟံးဒီးတိၢ်တဟါ. ဘၣ်မနုၤယဘၣ်လၢယတိၢ်ဝဲယဟ့ၣ်လီၤန့ၣ် ကဆူဘၣ်ဖုး, ယတိၢ်ဝဲယဟ့ၣ်လီၤန့ၣ် ကမ့ၢ်ဘၣ်ဖုးဝဲဒၣ် ယမၤစၢၤမုၣ်ကီၤလံၢ်အဃိန့ၣ် ယကဘၣ်နီၣ်ဟ့ၣ်ကစၢ်ခရံာ်အကလုၢ်ကထါဝံၤမး ယကဘၣ်ဟ့ၣ်လီၤ. ယအိၣ်ဒီးယလုၢ်ယလၢ်ဝဲတခါ, ပှၤဟးဃ့အလူၤကၢ်ဟဲလၢတၢ်ကရၢကရိမ့ၢ်ဂ့ၤ, ပှၤမဲာ်တထံၣ်လၢအဟဲဃ့တၢ်လၢယအိၣ်မ့ၢ်ဂ့ၤန့ၣ်, ယမၤန့ၢ်ဒ်ခဲလၢာ်လီၤ. ယဟီတြါအီၤ, ယသိၣ်လိအီၤလံာ်စီဆှံဝံၤ, ယဟ့ၣ်အီၤကစၢ်ကလုၢ်ကထါဝံၤဒီး ယဟ့ၣ်လီၤတိၢ်, အဝဲန့ၣ်ဝံၤမး ယတၢ်အိၣ်က့လီၤ. အဝဲန့ၣ်ဒီး ကစၢ်ခရံာ်န့ၣ် အဝဲတဲဖျါထီၣ်ပၢ်ကစၢ်ယွၤအကလုၢ်ကထါအသိးန့ၣ် ပဝဲဒၣ်သ့ၣ်တဖၣ်န့ၣ် အလီၢ်အိၣ်လၢစ့ၢ်ကီးလၢပကဘၣ်တဲဖျါထီၣ်ပၢ်ကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. တၢ်လၢမုၣ်ကီၤလံၢ်န့ၣ် အဝဲသ့ၣ်ညါ, သ့ၣ်ညါ သးစၢ်မုၣ်ဖိတဂၤ အဝဲမ့ၢ်ပှၤလၢအသးစၢ်လီၤ ကအိၣ်ဒၣ် အနံၣ် 18, 19, 20 ထဲန့ၣ်လီၤ. အဝဲန့ၣ် သးစူၤဒၣ်လၢတၢ်သူၣ်ဝံၣ်သးဆၢ, လၢသးစူၤတၢ်သူၣ်ဝံၣ်သးဆၢဒီး အဲၣ်ဒိးသးဝံၣ်တၢ် အဲၣ်ဒိးသိၣ်လိလံာ်သးဝံၣ်ဒီး ပှၤတအဲၣ်ဘၣ် အသဝီတအဲၣ်ဘၣ်. နသးဝံၣ်ဝဲဒၣ် praise and worship န့ၣ် နအဲၣ်နစုန့ၣ် ပတကဲဘၣ်. ဟဲသးဝံၣ်လၢပသရိာ် လၢသရိာ်ပူၤလၢ praise and worship လၢ နအဲၣ်နစုတဂ့ၤ. ဒီးအဝဲန့ၣ် မ့မ့ၢ်ဒ်န့ၣ်ဒီး ပကသးဝံၣ် praise and worship လၢသရိာ်ပူၤမ့ၢ်န့ၣ် ပကသးဝံၣ်လၢဟံၣ်လီၤ. လၢလဲၤသးဝံၣ်လၢဟံၣ်တဘၣ်တဟါန့ၣ် မုၣ်ကီၤလံၢ်မၤတၢ်ကံကဲလီၤ. သးဝံၣ်တၢ် praise and worship ဘီန့ၣ် တၢ်နါလီၤဒီးဝဲဒၣ်ပှၤသးစၢ်တဖုန့ၣ် အဂၤ 10 ဒီးမၤက့ၤတဘၣ်, မၤက့ၤတဘၣ်ဒီး အနီၢ်ကစၢ်ဒၣ်ဝဲန့ၣ်မၤက့ၤတဘၣ်. ဒီးလၢခံန့ၣ် ဆက်ရ phone လၢကစၢၢ်ခိၣ် သရၣ်ဒိၣ် ဝံသးစူၤမၤစၢၤယၤ, ခဲအံၤန့ၣ် ယဒိးဘၣ်တၢ်လ့ပစီဒီး ယကွၢ်ဆၢၣ်မဲာ် ယဆိကမိၣ်ယကမၤဂ့ၤထီၣ်တၢ်ဒီးခဲအံၤန့ၣ် ကဲထီၣ်ယမၤတၢ်အၢလီၤ. ခဲအံၤန့ၣ် ပှၤအါဂၤကွၢ်ယၤဒီး ဒုၣ်ဒွဲၣ်ယၤလီၤ. တဘၣ်ကိၢ်တဂ့ၤ. ကစၢ်ခရံာ် မ့ၢ်အိၣ်ဒီးနၤန့ၣ် တၢ်ဒုၣ်ဒွဲၣ်စံးအၢသ့ၣ်တဖၣ်န့ၣ်ခဲလၢာ်န့ၣ် ခဲကနံၣ်အဝဲဟါမၢ်လီၤ. ဒီးအဝဲ ပှၤဆါဖးဒိၣ်လၢအတသ့ၣ်နီၣ်အသးတဂၤန့ၣ် ယတဲဟဲက့ၤကိးလီၤ, မၢပှၤဟဲက့ၤကိးလီၤက့ၤလၢအဆိအချ့, ဒီးပှၤဟဲက့ၤကိးလီၤ ပှၤဝဲန့ၣ်မ့ၢ်ဝဲဒၣ် လံာ်စီဆှံကၠိခိၣ် အလံၤခွါ, ပှၤလၢတၢ်နါဒိးအဆူၣ်ကတၢၢ်န့ၣ်, မ့ၢ်အတၢ်လီၤစၢၤလီၤသွဲၣ်လၢအဖုအဆၢကတီၢ်မ့ၢ်, တၢ်လီၤစၢၤလီၤသွဲၣ်လၢအပၢ်ဆၢကတီၢ်န့ၣ်မ့ၢ်, တၢ်ဘၣ်ထွဲသးအိၣ်ဒ်တဲဘၣ်. ဘၣ်ဆၣ်သနာ်က့ဒီး ယဟ့ၣ်အီၤကစၢ်ခရံာ်အကလုၢ်ကထါ, ကစၢ်ခရံာ်မ့ၢ်တၢ်ဂုၤက့ၤကစၢ်, ကစၢ်ခရံာ်မ့ၢ်တၢ်မၤဘျါကစၢ်, ကစၢ်ခရံာ်မ့ၢ်တၢ်မူကစၢ်, နာ်ကစၢ်ခရံာ် ဒီးပသးဝံၣ်တၢ်ဒီး ပဘါထုကဖၣ်ဒီး သးစၢ်ဝဲန့ၣ် အဝဲသ့ၣ်နီၣ်လီၤက့ၤအသးလီၤ. ဖဲန့ၣ် အသကိးမုၣ်လၢသးစၢ်မုၣ်အဝဲန့ၣ်န့ၣ် ထံၣ်ဝဲဒၣ်တၢ်ဝဲန့ၣ် လၢယလဲၤလၢသဝီပူၤဒီး တၢ်ရဲၣ်န့ၣ်မၤတၢ် ယသိၣ်လိဒံးသးဝံၣ်သ့ၣ်ဘၣ်ဆၣ်ဒီး ယမၤစၢၤအီၤတသ့လၢကျဲနီတမံၤဘၣ် လၢမနုၤအဃိလဲၣ်န့ၣ်, ယတဲအီၤ လံာ်စီဆှံတဲဝဲဒၣ်, တုၤသးစီဆှံဟဲလီၤလၢသုလိၤပူၤန့ၣ် သုကဒိးန့ၢ်တၢ်စိတၢ်ကမီၤလီၤ. သးစီဆှံမ့ၢ်ဟဲလၢနပူၤန့ၣ် တၢ်စိတၢ်ကမီၤလီၤ. နလိၣ်ဘၣ်သးစီဆှံ တၢ်စိတၢ်ကမီၤလီၤ. ဘါထုကဖၣ်, ဘါထုကဖၣ်န့ၢ်အီၤလီၤ. အသီတနွံန့ၣ် ပှၤလၢတၢ်နါဒိၣ်အီၤဟဲကဒါက့ၤတဂၤ, ဒီးတၢ်နါအိၣ်လၢပှၤတဂၤပူၤန့ၣ် တဲအီၤဒ်အံၤ, နၤန့ၣ် နမ့ၢ်သရၣ်ဒိၣ်ဆၣ်ကပီၤထူအပှၤ အဃိန့ၣ် နအိၣ်ဒီးတၢ်စိတၢ်ကမီၤလၢယဖီခိၣ် လၢနကမၤဆၢယၤလီၤ. တၢ်တဲ တၢ်တမ့ၢ်သရၣ်ဆၣ်ကပီၤထူအခ့အပှၤဘၣ်, တၢ်မ့ၢ်ကစၢ်ယ့ၣ်ၡူးခရံာ်အခ့အပှၤလီၤ. နာ်က့န့ၣ် တၢ်နါတစိၤစိၤန့ၣ်မ့ၢ် သရၣ်ဆၣ်ကပီၤထူအခ့အပှၤ, ဘၣ်မနုၤအဃိလဲၣ်န့ၣ် အဝဲဘါထုကဖၣ်လၢနီၢ်ကီၢ်အဃိန့ၣ်, ခဲအံၤန့ၣ် နစိနကမီၤအိၣ် ဒီးယမၤနၤတန့ၢ်ဘၣ်, မ့တမ့ၢ်န့ၣ် ယကမၤနၤ ယမၤန့ၢ်တၢ်မၤလိဖးဒိၣ်. တဘျီတခီၣ်န့ၣ် ပတဆိကမိၣ်ပာ်သူၣ်ပာ်သး, မုၣ်ကီၤလံၢ်ကွၢ်ပှၤန့ၣ် အဝဲသ့ၣ်ညါပှၤ ပမ့ၢ်မတၤပမၤတၢ်မနုၤလဲၣ်, အဝဲကမၤပှၤဒ်လဲၣ်န့ၣ် အဝဲအိၣ်ဒီးအတၢ်ကူၣ်တၢ်ဆး. အဃိဒီးသးစၢ်မုၣ်ဝဲန့ၣ်တဲ တၢ်မၤန့ၢ်က့ၤတၢ်ဂံၢ်တၢ်ဘါလၢနတဲသးကစၢ်ကလုၢ်ကထါအဃိန့ၣ် တၢ်တပျံၤဘၣ်က့ၤတၢ်နါလၢအပူၤကွံာ်န့ၣ် တၢ်ပျံၤမးပျံၤလီၤ. တၢ်သရၣ်မၤတဘျီဃီ တၢ်ဘၣ်မၤဂ့ၤဒီးတၢ်မၤတဘၣ်ဧၢ, တၢ်ပျံၤတဂ့ၤ, တဲဆၢအီၤလၢကစၢ်ယ့ၣ်ၡူးအမံၤ, မ့ၢ်မၢနၤန့ၣ် မၤထွဲတဂ့ၤ. တၢ်လၢမုၣ်ကီၤလံၢ်ပတမၤထွဲအခံဘၣ်. မ့ၢ်မၢနၤန့ၣ် လံာ်စီဆှံတဲဝဲဒၣ်လၢ သူတို့ကို မယုံမသိ ရှင်းရှင်း ဖျက်ဆီးပစ်ရမယ်. နတဘၣ်ပာ်ဒိၣ်ပာ်ကဲအီၤဘၣ်, နဘၣ်မၤဟးဂီၤကွံာ်အီၤလီၤ. အဃိန့ၣ်ဒီး တဘျီဃီမုၣ်ကီၤလံၢ်မၢပှၤဒီး နမ့ၢ်မၤထွဲဘၣ်အခံန့ၣ် နစိနကမီၤလီၤတဲာ်ကွံာ်ဒီး နဆူၣ်သ့. အဃိန့ၣ်ကစၢ်ခရံာ်န့ၣ် မုၣ်ကီၤလံၢ်မၢန့ၣ် အဝဲတမၤနီတခါ, အတဲဆၢမုၣ်ကီၤလံၢ်တီတီတီဒိၣ်ကတၢၢ်လီၤ. အဃိဒီး အဝဲမၤနၢၤကွံာ်ဝဲဒၣ်မုၣ်ကီၤလံၢ်န့ၣ်လီၤ. လံာ်ဧ့ၤဘြံၤအဆၢဒိၣ် 4 အဆၢဖိ 12 န့ၣ် ပှၤတဲဝဲဒၣ်လၢ ကအဂ့ၢ်ဒ်အံၤ, ယွၤအကလုၢ်န့ၣ်မ့ၢ်တၢ်မူန့ၣ် မၤတၢ်သ့ အကနၣ်အ့ၣ်န့ၢ်ဂ့ၤန့ၢ်နးတဘ့ၣ်လၢအကနၣ်ခံခီလိာ်, ဒီးစဲဘူးတၢ်တုၤအနီၤဖးပတၢ်မူဒီးပသး, ဒီးတၢ်အဆၢဒီးတၢ်အကံၤ, ဒီးတၢ်လၢအသ့ၣ်ညါပသးအတၢ်ဆိကမိၣ်ဒီးအတၢ်ကူၣ်တၢ်တဖၣ်လီၤ. တၢ်လၢကစၢ်ယွၤအကလုၢ်ကထါန့ၣ် မူန့ၣ် မၤတၢ်သ့, နမ့ၢ်တဲအီၤဘၣ်ဘၣ်န့ၣ် တၢ်စိတၢ်ကမီၤန့ၣ်အိၣ်လီၤ လၢလံာ်စီဆှံအဝဲန့ၣ်အပူၤန့ၣ်. အဃိန့ၣ်ဒီး ကစၢ်ကလုၢ်ကထါမူမၤတၢ်သ့ အကနၣ်အ့ၣ် ဒ်သိးနအကနၣ်ခံခီဘၣ်လီၤခီဖဲန့ၣ်လီၤ. အကနၣ်အ့ၣ်မ့ၢ်အခံခီလၢနကျီဖဲအံၤန့ၣ် အကနၣ်အ့ၣ် နကျီဖဲအကနၣ်အ့ၣ်လီၤ. အခိၣ်သးခံဆူန့ၣ်ဆဲးန့ၣ်ထူၣ်ဖျိလီၤ. လီၤစဲးဖျိဒူၣ်လၢပတၢ်မူပသးတၢ်အကံၢ်တၢ်အဆၢန့ၣ် အဃိဒီးယွၤကလုၢ်ကထါန့ၣ် ကစၢ်ယ့ၣ်ၡူးခရံာ်တဲအီၤ ဒူဒူအသိးန့ၣ် ပဝဲဒၣ်သ့ၣ်တဖၣ်လီၤလၢပကဘၣ်စူးကါကစၢ်ယွၤကလုၢ်ကထါသ့ၣ်တဖၣ်စ့ၢ်ကီးန့ၣ်လီၤ. ထါစံးထီၣ်ပတြၢၤ 107 အဆၢဖိ 20 ပှၤတဲဝဲဒၣ်, မၢလီၤအကလုၢ်ကထါဒီးမၤဘျါက့ၤအီၤ, ဒီးမၤပူၤမၤဖျဲးအီၤလၢတၢ်မၤဟးဂီၤလီၤ. ကစၢ်ယွၤကလုၢ်ကထါလၢအမၢလီၤဝဲန့ၣ်န့ၣ် ကဲထီၣ်တၢ်မၤဘျါ ကစၢ်ခရံာ်တဲဝဲဒၣ်ပိာ်မုၣ်လၢအယီၢ်ဒ့ဆါအပျိၢ်သကူတဂၤ, ကစၢ်ခရံာ်တဘါထုကဖၣ်တၢ်မၤတၢ်နီတမံၤဘၣ်. ကစၢ်ခရံာ်တဲအီၤ, ပိာ်မုၣ်ဧၢ, နတၢ်ဆါဘျါလံ. ထဲတခါန့ၣ် ကစၢ်ခရံာ်ပာ်တၢ်ဆူလၢအချၢဖီခိၣ်လီၤ. ပိာ်မုၣ်ဧၢ, နတၢ်ဆါဘျါလံ, ဘျါလီၤ. ကစၢ်ခရံာ်န့ၣ် ပထံၣ်ဘၣ်လၢကစၢ်ခရံာ်မၤဘျါတၢ်ဆူးတၢ်ဆါအါမးန့ၣ် ကစၢ်ခရံာ်ဒီးမ့ၢ်တဘါထုကဖၣ်, တစူးကါဝဲဒၣ် အဝဲမ့ၢ်ကစၢ်ယွၤအဃိန့ၣ် တစူးကါတၢ်ထုကဖၣ်, အဝဲဒၣ် နတၢ်နာ်အုၣ်က့ၤနၤလီၤ. ဂဲၤဆၢထၢၣ်ဟးတက့ၢ်. ဒ်နနာ်အသိးန့ၣ် မ်တၢ်ကဲထီၣ်နဂီၢ်တက့ၢ်. နတၢ်ဆါဘျါလံ, ဒီးဘျါခဲလၢာ်ခဲဆ့. ဘၣ်မနုၤန့ၣ် ယွၤအကလုၢ်ကထါန့ၣ်အိၣ်ဒီးအစိကမီၤ, မၢလီၤဝဲန့ၣ် ကဲထီၣ်တၢ်မၤဘျါလီၤ. စီၤပ့းတရူး, စီၤပီလူးသ့ၣ်တဖၣ် မ့ၢ်ကစၢ်ခရံာ်အပျဲၢ်လီၤ. ဘၣ်ဆၣ်ဒီးအဝဲမ့ၢ်တဲ လၢပှၤနစၤရ့းဖိယ့ၣ်ၡူးအမံၤအပူၤ ဂဲၤဆၢထၢၣ်, ပှၤဆါန့ၣ် ဘျါသ့, ထံၣ်လိာ်သးတက့ၢ် ထံၣ်လိာ်သ့လီၤ. အဃိန့ၣ်ဒီး ကစၢ်ခရံာ်အမံၤ, ကစၢ်ယွၤအကလုၢ်ကထါန့ၣ် မ့ၢ်တၢ်မူဒီးမၤတၢ်သ့ဝဲဒၣ်န့ၣ် ပဝဲဒၣ်လၢခရံာ်ဖိလၢမုၢ်မဆါတနံၤအံၤစ့ၢ်ကီးန့ၣ် ဒ်ကစၢ်ခရံာ်တဲဖျါဒီးပၢ်ကစၢ်ယွၤအကလုၢ်ကထါအသိးန့ၣ် အလီၢ်အိၣ်လၢပကဘၣ်တဲဖျါဒီးပၢ်ကစၢ်ယွၤအကလုၢ်ကထါ လၢပတၢ်အိၣ်ဖှိၣ်အပူၤ, လၢပဟံၣ်ပူၤ, လၢတၢ်လီၢ်သကုၤဆးဒး ဘၣ်တဲကစၢ်ခရံာ်အကလုၢ်ကထါအလီၢ်အိၣ်ဝဲဒၣ်ဒိၣ်မးန့ၣ်လီၤ. တၢ်ဂ့ၢ်သၢမံၤတမံၤလၢကစၢ်ခရံာ်မၤန့ၣ်မ့ၢ်ဝဲဒၣ် အဝဲပိာ်ပၢ်အကျဲလီၤ. အဖ ခမည်းတော်၏ လမ်းခရီးအတိုင်း လိုက်လျှောက်တော်မူ၏. ကစၢ်ခရံာ်န့ၣ် လဲၤဝဲဒၣ်ဒ်ကစၢ်ယွၤပၢ်ကစၢ်မၢလီၤအသိး အဝဲဒၣ်န့ၣ် လဲၤသကုၤဆးဒးဒီးမၤဂ့ၤတၢ်ဒီး မၤဘျါက့ၤကယဲၢ်ပှၤလၢမုၣ်ကီၤလံၢ်မၤအၢမၤနးအီၤလီၤ. လံာ်မၤတၢ်အဆၢဒိၣ် 10 အဆၢ 38 ကစၢ်ယ့ၣ်ၡူးခရံာ်န့ၣ် လဲၤတၢ်တတီၤတတီၤတတီၤန့ၣ် ဒ်ပၢ်ကစၢ်ယွၤမၢလီၤ, ပၢ်ကစၢ်ယွၤအကျဲအကပူၤအိၣ်ဝဲအသိးန့ၣ် အဝဲလဲၤဝဲ, လဲၤဝဲဒၣ်စံၣ်တဲၤတဲလီၤတၢ်ဘီမုၢ်တၢ်သးခုကစီၣ်, သိၣ်က့ၤသီက့ၤတၢ်, မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်, လဲၤတၢ်သကုၤဆးဒး, မၤဂ့ၤတၢ်, မၤဘျါက့ၤတၢ်ဆူးတၢ်ဆါကိးမံၤဒဲး, လဲၤလၢကိၢ်ခူကိၢ်ဝဲၤ ကိၢ်ဒူကိၢ်သဝီ ကယဲၢ်မ့ၢ်ဃူဝဲသဝီလၢကစၢ်ယ့ၣ်ၡူးခရံာ်လဲၤတုၤန့ၣ် အဝဲစံၣ်တဲၤတဲလီၤဒီး သိၣ်က့ၤသီက့ၤတၢ်, ဒီးမၤဘျါက့ၤကယဲၢ်တၢ်ဆူးတၢ်ဆါဒီးတၢ်အက့အကွဲၢ်သ့ၣ်တဖၣ်ခဲလၢာ်လီၤ. အဝဲန့ၣ်မ့ၢ်ဝဲဒၣ်ပၢ်ကစၢ်ယွၤအကျဲလၢမၢလီၤအီၤလၢကဘၣ်မၤဝဲန့ၣ်လီၤ. အဃိသတးဒီးကစၢ်ခရံာ်တဲဒၣ် ယမ့ၢ်ကျဲတၢ်မ့ၢ်တၢ်တီတၢ်မူလီၤ. မ့တမ့ၢ်လၢယၤန့ၣ် ပှၤတဘၣ်ဆူပၢ်အိၣ်နီတဂၤဘၣ်. ခရံာ် အဝဲပိာ်ဝဲဒၣ်အပၢ်အကျဲလိၤလိၤလီၤ. အဃိသတးန့ၣ်ဒီး မုၢ်မဆါတနံၤညါအံၤ ပဝဲဒၣ်သ့ၣ်တဖၣ် ပကဲထီၣ်ပှၤခရံာ်ဖိလံ, ပပိာ်ကစၢ်ခရံာ်အကျဲလံ. တၢ်မိၣ်ပိာ်ဒံးပသးလၢကျဲအဂုၤအဂၤဒံး, ကစၢ်ခရံာ်အကျဲပပိာ်အီၤလံ, တၢ်မိၣ်မၤသးလၢအဂုၤအဂၤဒံး, ကစၢ်ခရံာ်မၢပှၤတမျိုးဒီး ပဟးမၤပသးတမျိုး အိၣ်ဝဲဒၣ်အါမး. ကစၢ်ခရံာ်လၢထံကျိယၢ်ဒ့ၣ်န့ၣ် အဝဲလဲၤဒိးဘျၢလီၤအသးလၢထံ, ဒီးလၢတၢ်စီဆှံန့ၣ် ဟဲလီၤလၢအလိၤထိၣ်လွံၢ်အသိး, ဒီးအဝဲမၤလိာ်ဝဲဒၣ်ပှၤလၢစူၢ်က့ၤနာ်က့ၤယၤန့ၣ် ဘျၢလၢပၢ်ဒီးဖိခွါဒီးသးစီဆှံအမံၤပူၤတက့ၢ်. ပှၤလၢအစူၢ်က့ၤနာ်က့ၤဝဲဒၣ်ဒိးဘျၢအသးန့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. ဘၣ်ဆၣ်ဒီးဘၣ်ဆၣ်တၢ်ဒိးဘျၢထံတခါအံၤန့ၣ် ပှၤတနီၤနီၤန့ၣ်တတူၢ်လိာ် တတူၢ်လိာ်. တၢ်ဒိးဘျၢထံန့ၣ်မ့ၢ်ဒၣ်တၢ်ကရၢကရိအတၢ်မၤလီၤ. တလိၣ် သရၣ်သမါအိၣ်ဝဲဒ်န့ၣ်ဂီၢ်မုၢ်ဂီၢ်ပၤ. အဃိန့ၣ်ဒီး ပထံၣ်ဘၣ်လၢ ပပှၤခရံာ်ဖိအါမးန့ၣ် တပိာ်ဝဲဒၣ်ကစၢ်ခရံာ်အကျဲဘၣ်. ပိာ်ဝဲဒၣ်အတၢ်ကရၢကရိအကျဲလီၤ. အဃိဒီး ပှၤကဲထီၣ်ခရံာ်ဖိအါမးန့ၣ် တဒိးဘျၢအသးလၢထံလၢၤဘၣ်. တဲတၢ်ဘျၢလၢထူၣ်စုညါအလိၤန့ၣ် တဒိးဘျၢထံဘၣ်. မၤတၢ်အုၣ်က့ၤခီၣ်က့ၤလီၤ. တဘျီန့ၣ်သရၣ်တဂၤ အဝဲဟဲတုၤဆူယအိၣ်ဒီး အဝဲဟဲလ့လၢယဂ့ၢ်ကျိၤ, သရၣ်ဒုး, နပာ်စီဆှံနသးဒ်အံၤန့ၣ် ယတၢ်ပာ်စီဆှံသးတအိၣ်ဘၣ်. ယတၢ်အိၣ်ဒီးယနာ်ကစၢ်ခရံာ် ယဟီတၢ်ကစၢ်ယွၤကလုၢ်ကထါဒီး ကစၢ်ယွၤမၤတၢ်လၢယပူၤလီၤ. ယတၢ်ပာ်စီဆှံသးတအိၣ်ဘၣ်. မ့ၢ်ဧါ, မ့ၢ်, ယၤန့ၣ် တမ့ၢ်တၢ်လၢယၤန့ၣ် သုညါလီၤ. မ့ၢ်လၢကစၢ်ခရံာ်မၤတၢ်အဃိန့ၣ် ယမၤသ့လီၤ. ယမၤတၢ် ယတၢ်ပာ်စီဆှံသးတအိၣ်နီတမံၤဘၣ်. ယတဲဝဲကမၢကမၣ် ဒီး ပှၤတဲနဟီထီၣ်တၢ်နါန့ၣ်ဒီး နတပာ်စီဆှံသးနဟီထီၣ်ကနဲၣ်ဧါ. ယဟီထီၣ်တၢ်နါန့ၣ် တလိၣ်ယဟီထီၣ်ပူၤ, ထဲယတဲကစၢ်ယွၤအကလုၢ်ကထါန့ၣ် တၢ်နါန့ၣ်အဝဲဟးထီၣ်. စီၤဖံလံးပူးစံၣ်တဲၤတဲခရံာ်တဂီၢ်က့ၤလၢ ပှၤၡၤမရံအထံအကီၢ်န့ၣ် တဟီထီၣ်တၢ်နါဘၣ်. စံၣ်တဲၤတဲလီၤတဘျီန့ၣ် တၢ်နါန့ၣ်ကိးပသူထီၣ်ဟးထီၣ်တၢ်န့ၣ်လီၤ. အဃိန့ၣ် အိၣ်ဒၣ်ယစံၣ်တဲၤတဲလီၤကစၢ်ခရံာ်ကလုၢ်ကထါဒီး တၢ်နါန့ၣ်ဟးထီၣ်အတၢ်လီၤ. ဒီးနဒိးဘျၢဘၣ်ထံဒ်လဲၣ်. ယဒိးဘျၢဘၣ်ထံလၢ ပၢ်ကစၢ် ဖိခွါကစၢ်ဒီး သးစီဆှံကစၢ်အမံၤအပူၤလီၤ. သရၣ်ဒိၣ်မ့ၢ်စံးန့ၣ် နတၢ်ဒိးဘျၢထံ နတၢ်ကမၣ် ယတဲကမၣ်ဒီးဘၣ်ဒ်တသ့ၣ်ညါဘၣ်. ကစၢ်ခရံာ်မၤလိာ်ဝဲဒၣ်လၢပှၤလၢစူၢ်က့ၤနာ်က့ၤယၤန့ၣ် ဘျၢအီၤလၢပၢ်ဒီးဖိခွါဒီးသးစီဆှံကစၢ်အမံၤအပူၤတက့ၢ်. အဃိန့ၣ် ယဘျၢထံတၢ်ဝဲန့ၣ်လီၤ. လၢလံာ်စီဆှံအပူၤန့ၣ် ပှၤလၢအမၤန့ၢ်တၢ်စိတၢ်ကမီၤလၢန့ၣ် မ့ၢ်ပှၤလၢအဒိးဘျၢသးလၢကစၢ်ခရံာ်အမံၤအပူၤသ့ၣ်တဖၣ်လီၤ. စီၤပီလူးဘျၢဘၣ်လၢကစၢ်ယ့ၣ်ၡူးအမံၤအပူၤ, စီၤပ့းတရူးဘျၢဘၣ်လၢကစၢ်ယ့ၣ်ၡူးအမံၤအပူၤအဃိန့ၣ်, သရၣ်ဒိၣ်ဝံသးစူၤ က့ၤဘျၢက့ၤနပျဲၢ်နဘီၣ်သ့ၣ်တဖၣ်လၢကစၢ်ယ့ၣ်ၡူးအမံၤအပူၤမး. အဝဲန့ၣ်တခါဒုး ယတမၤဘၣ်. ကစၢ်ခရံာ်မၤလိာ်လၢလံာ်စီဆှံပူၤန့ၣ် ဘျၢအီၤလၢပၢ်ဒီးဖိခွါဒီးသးစီဆှံကစၢ်အမံၤအပူၤန့ၣ် ယဘၣ်မၤဒၣ်အဝဲန့ၣ် လၢအပူၤကွံာ်စီၤပ့းတရူးဘျၢလၢယ့ၣ်ၡူးအမံၤဒီး စီၤပီလူးဘျၢယ့ၣ်ၡူးအမံၤန့ၣ် တၢ်ဂ့ၢ်အိၣ်ဒံးအါမးဒံးအဃိဒီး အဝဲမၤဝဲလီၤ. တဲအိၣ်သကိးကဲနီတဘျီသရၣ်ဝဲန့ၣ် ကနၣ်ဝဲတဲယၤတန့ၢ်ဘၣ် တဲအိၣ်သကိးက့ၤယၤ ဒ်န့ၣ်သးမ့ၢ်အိၣ်အါမးလီၤ. အဃိန့ၣ်ဒီး ပပိာ်ပၢ်ကစၢ်ယွၤအကျဲ, ပပိာ်ကစၢ်ခရံာ်အကျဲန့ၣ် ပဘၣ်ပိာ်အီၤတူၢ်လိာ်ထီၣ်ဘၣ်ဒ်ကစၢ်ယွၤအကလုၢ်ကထါအသိးန့ၣ်လိၣ်ဝဲဒၣ်လီၤ. တၢ်လၢကစၢ်ခရံာ်မၤလိာ်ပှၤဒီး ပဘၣ်မၤ, တနီၤနီၤန့ၣ် ကစၢ်ခရံာ်မၤလိာ်ပှၤဒီးပတမၤ, တၢ်လၢကစၢ်ခရံာ်တမၤလိာ်ပှၤန့ၣ် ပမၤအိၣ်ဝဲဒၣ်အါမးလီၤ. မုၢ်မဆါန့ၣ် ပမၤတၢ်သးခုကစီၣ်အကျိၤအကျဲ အါတလၢကွံာ်အါဝဲဒၣ်အါမး, လူၤမူယဲ မနုၤအယဲအါဒုးန့ၣ် ကစၢ်ခရံာ်မၢတၢ်လၢပမၤန့ၣ် ပတမၤကဲထီၣ်လီၤ. လဲၤစံၣ်တဲၤတဲလီၤ, လဲၤမၤန့ၢ်သးသမူန့ၣ် ပမၤတချုး, ပမၤဝဲဒၣ်တဘျီခါန့ၣ် ဒ်သိး ပၢ်နၢ်ဆၣ်ပှ့ၤ ဘၣ်တၢ်ဃုကျိၣ်ဃုစ့ ဝဲၤကျိၤ အိၣ်အါထီၣ်, အစိုက်ပျိုးရေး ပဘၣ်သူၣ်တၢ်ဖျးတၢ်, အပဘၣ်မၤမနုၤ ထဲပဘၣ်မၤ, ထဲပမၤဘၣ်, ထဲပမၤမၤမၤတၢ်န့ၣ် ပှၤသံသံသံလီၤမၢ်ဒံးလၢမုၢ်ကီၢ်လဲၤဆူပူၤန့ၣ် ပတထုးထီၣ်ချုးအီၤဘၣ်. အဃိန့ၣ်ဒီး ပကဘၣ်မၤကစၢ်ယွၤအတၢ်မၤ လိၤလိၤဒ်ကစၢ်ခရံာ်မၤဝဲအသိးန့ၣ် လိၣ်ဝဲဒၣ်လၢမုၢ်မဆါတနံၤအံၤဒိၣ်မးလီၤ. လွံၢ်ဘီတဘီဒီးလၢခံတဘီန့ၣ် ပာ်ဝဲဒၣ် ကစၢ်ခရံာ်န့ၣ် မၤလၢထီၣ်ပှဲၤထီၣ်ပၢ်အတၢ်မၤ, မၤလၢထီၣ်ပှဲၤထီၣ်ပၢ်အတၢ်မၤလီၤ. လံာ်ယိၤဟၣ်အဆၢဒိၣ် 17 အဆၢဖိ 4, ယလီၣ်ဖျါလံနလၤနကပီၤလၢဟီၣ်ခိၣ်ချၢလံ. တၢ်မၤလၢနဟ့ၣ်ယၤလၢယကမၤန့ၣ် ယမၤဝံၤလံ. ဒ်ကစၢ်ခရံာ်မၢ ပၢ်ကစၢ်မၢလီၤအသိးန့ၣ် အဝဲလီၣ်ဖျါထီၣ်ဝဲဒၣ်ပၢ်ကစၢ်အလၤကပီၤ လၢဟီၣ်ခိၣ်ချၢ ဖဲအလဲၤတုၤန့ၣ် လီၣ်ဖျါထီၣ်ဝဲကစၢ်ယွၤအစိကမီၤ, ဒီးကစၢ်ယွၤအကလုၢ်ကထါသ့ၣ်တဖၣ်, ဒီးတၢ်လၢပၢ်ကစၢ်ယွၤမၢလၢအကဘၣ်မၤဝဲန့ၣ် ယမၤဝံၤလံ, အမူပံဘံ နယၤပဝဲဒၣ်သ့ၣ်တဖၣ် လၢကစၢ်ခရံာ်မၤလိာ်ပှၤန့ၣ် ပမၤဝံၤထဲလဲၣ်လံလဲၣ်. ပမၤဝံၤအီၤ တခါခါလံဧါ. မ့ၢ်ပမၤဒီလီၤ ဝံၤန့ၢ်ကီၢ်ပှၤ. တဘျီဃီယကွၢ်လီၤယသးန့ၣ် ယတဲ ယကွၢ်လီၤယသးန့ၣ် အါမယၤဘၣ်နီၤ. ယမၤကစၢ်တၢ်မၤန့ၣ် ဖးယံာ်လံ. ယတဲကစၢ်ယွၤ ကစၢ်ယွၤပာ်ပှၤကညီအနံၣ်န့ၣ်အိၣ်ဒၣ်အနံၣ် 70 လီၤ. ခဲအံၤအိၣ် 54 နံၣ် ယကဘၣ်မၤကစၢ်တၢ်မၤအိၣ်ဝဲဒၣ်အသီ 16 နံၣ်လီၤ. ယဘၣ်က့ၤဆူမူခိၣ်လီၤ. ယသူၣ်ပိၢ်သးဝးလီၤ. တၢ်မိၣ်လဲၤတၢ် တၢ်မိၣ်မၤတၢ် တဘျီယကနၣ်သရၣ်ယူဒၤသၣ်တၢ်သးဝံၣ်န့ၣ် ယမဲာ်ထံလီၤ. အဝဲဘၣ်ပာ်တ့ၢ်အထံအကီၢ် ဘၣ်ပာ်တ့ၢ်အတၢ်မူၤတၢ် ဘၣ်ပာ်တ့ၢ်အအိၣ်အဆိးအလီၢ်, ဘၣ်လဲၤနုာ်ဖီၣ်လူၤယၤလၢကီၢ်ပယီၤအံၤဒီး ဘၣ်တၢ်ဖီၣ်တၢ်ဆၢတဲာ်တၢ်ထီၣ်န့ၣ် အိၣ်သရၣ်ယူဒၤသၣ်တဂၤ ယၤမးယတမၤဒံးမၤတၢ်ဒီတမံၤဘၣ်လဲၣ်. ယမၤတၢ်တခါအံၤန့ၣ်ကစၢ်ဧၢ, ယမၤတၢ်အိၣ်ဖှိၣ်တၢ်မၤတခါန့ၣ် ယခိၣ်နူာ်ဆှီ, ဘၣ်ဖျီတၢ်ဖဲန့ၣ် ဘၣ်စံးတၢ်မူ ဘၣ်အိၣ်ဖှိၣ်ဝဲပမၤနၢ်ဧၢ, ယကဘၣ်လဲၤစံၣ်တဲၤတဲလီၤကစၢ်ခရံာ်ကလုၢ်မးန့ၣ် တၢ်ဆၢကတီၢ်တန့ၢ် တဘျီတခီၣ်မၤသးအံၤ, အဃိန့ၣ်ဒီး ကစၢ်ခရံာ်န့ၣ်မၤလၢထီၣ်ပှဲၤထီၣ်ပၢ်တၢ်မၤ, ပဝဲဒၣ်သ့ၣ်တဖၣ်န့ၣ် ကဘၣ်မၤလၢထီၣ်ပှဲၤထီၣ်က့ၤ ကစၢ်ခရံာ် တၢ်လၢအမၢလီၤလၢပဘၣ်မၤသ့ၣ်တဖၣ်န့ၣ် တအိၣ်အါဘၣ် အိၣ်ဒၣ်စးစးလီၤ. လဲၤလၢဟီၣ်ခိၣ်ဒီဘ့ၣ် ယစံၣ်တဲၤတၢ်သးခုကစီၣ် လဲၤဒုးကဲထီၣ်ပှၤကလုာ်တဖၣ်လၢယပျဲၢ်ယဘီၣ်, သိၣ်လိအီၤလၢကဲတၢ်မၤလၢယမၤလိာ်သုခဲလၢာ်, ယအိၣ်ဒီးသုကိးမုၢ်နံၤမုၢ်နၤဒုးအစိၤကတၢၢ်လီၤ. ညီညီ, ဘၣ်ဆၣ်ဒီး ပမၤပတၢ်န့ၣ် အါတလၢကွံာ်, တၢ်လၢကစၢ်ခရံာ်မၤမၢပလဲၤန့ၣ်မ့ၢ်ဒၣ် လဲၤဒီးစံၣ်တဲၤတဲလီၤဒီး လဲၤဒီး သိၣ်က့ၤသီက့ၤဒီး မၤဘျါတၢ်ဆူးတၢ် ဘၣ်မၤတၢ်အရ့ဒိၣ်ကတၢၢ်လၢန့ၣ်, လဲၤဒီး ဒုးကဲထီၣ်ပှၤကလုာ်လၢကစၢ်ယွၤအပျဲၢ်အဘီၣ်, ပလဲၤအီၤပမၤမၤမၤအၢ ပတၢ်ကဲထီၣ်က့ၤတၢ်အမျိုးမျိုးလီၤမ့ၢ်နီၤ, ပမၤတၢ်န့ၣ် အါတလၢကွံာ်အခိၣ်ဒီး တတူၢ်က့ၤလၢကစၢ်ခရံာ်အဲၣ်ဒိးလၢပဘၣ်မၤတခါန့ၣ်ဘၣ်ဒီး ပတၢ်လဲၤက့ၤလၢအဂၤအဂၤတဂၤ တဖုတဖုန့ၣ် တဘျီဃီယဆိကမိၣ်မ့ၢ်မုၣ်ကီၤလံၢ်ဟးလ့ပစီပှၤဃီ, တကရၢန့ၣ်မၤတမျိုး, ဘျၢထံမၤတမျိုး, ဖှံထံဃီန့ၣ်မၤတမျိုး, RC မၤတမျိုး, စနဲၣ်သ့ဃီမၤတမျိုး, AG ဃီန့ၣ်မၤတမျိုး, အဖးမၤမၤမၤတၢ် အါတလၢကွံာ်ဒီး ပတၢ်တတူၢ်က့ၤလၢကစၢ်ခရံာ်အတၢ်မၢလီၤဘၣ်မၢက့ၤတခါ အဃိန့ၣ်ဒီး ပပာ်သူၣ်ပာ်သးလၢ ကစၢ်ခရံာ်န့ၣ် အဝဲမၤလၢထီၣ်ပှဲၤထီၣ်ပၢ်တၢ်မၤလီၤ. နယၤပဝဲဒၣ်သ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်လၢ ပကဘၣ်မၤလၢထီၣ်ပှဲၤထီၣ်က့ၤ ကစၢ်ခရံာ်အတၢ်မၤလိာ်ပှၤလၢ ပကဘၣ်မၤအီၤသ့ၣ်တဖၣ်န့ၣ်လီၤ. ကစၢ်ခရံာ်တူၢ်တၢ်ဖှီၣ်တၢ်ယာ်လၢထူၣ်စုညါ, စိာ်ထီၣ်ပတၢ်ဆူးတၢ်ဆါ ဝံပတၢ်သးအုး, ဘၣ်တၢ်စဲးဖျိလၢပတၢ်ကဘၣ်တၢ်မၤသဘှံးလၢပတၢ်ဒဲးဘးအဃိလီၤ. ဝံယၡါယၤ 13 အဆၢဖိ 4 န့ၣ် ပဖးထီၣ်ဝဲဒၣ် ကစၢ်ခရံာ် ဘၣ်ထုးထီၣ်နၤတၢ်ဖှီၣ်ဒီးထူၣ်စုညါဒီး စိာ်ထီၣ်ပတၢ်ဆူးတၢ်ဆါဒီး ဝံပတၢ်သူၣ်အုးသးအုးဒီး ဘၣ်တၢ်စဲးဖျိးလၢ ပတၢ်သရူးကမၣ်ဒီး ဘၣ်တၢ်မၤသဘှံးလၢပတၢ်ဒဲးဘးအဃိန့ၣ်ဒီး ဒ်သိးဒီးပကတူၢ်က့ၤလၢ တၢ်အုၣ်က့ၤခီၣ်က့ၤအဂီၢ်န့ၣ် အဝဲဟဲဒီးတူၢ်တၢ်လၢပဂီၢ်လီၤ. အဃိဒီးပဝဲဒၣ်သ့ၣ်တဖၣ်စ့ၢ်ကီး ပကဘၣ်အိၣ်ဒီးသး ဒ်သိးကစၢ်ယ့ၣ်ၡူးခရံာ်မၤလၢထီၣ်ပှဲၤထီၣ်ဘၣ်တၢ်မၤအသိးန့ၣ် ပကဘၣ်မၤလၢထီၣ်ပှဲၤထီၣ်က့ၤပတၢ်အိၣ်မူ ဒ်ခရံာ်ဖိတဂၤအသိး ဒ်ကစၢ်ခရံာ်မၢလီၤပှၤအသိးန့ၣ် ပကဘၣ်မၤဝဲဒၣ်ဒိၣ်မးလီၤ. တဘျီတခီၣ်မုၣ်ကီၤလံၢ်လ့ပစီပှၤဒီး မ့ၢ်ပမၤတၢ်အါတလၢကွံာ်ဒီး တၢ်ဘှံးပသး, ပှၤဆီၣ်မၤတၢ်မျိုးမျိုး, ပမၤတၢ်အါတလၢကွံာ်တုၤဒၣ်လဲာ်, မၤတံာ်တာ်ယခိၣ်နူာ်တဂ့ၤ, တၢ်ဝဲတမ့ၢ်ယတၢ်မၤ, မၤမၤတကဲ, ပှၤမ့ၢ်အသံကွၢ်ဒီး ပှၤတဂၤန့ၣ် အလံၤခွါမတၤလဲၣ်, ပှၤတဂၤအဖုမတၤလဲၣ်, ဟဲသံကွၢ်ဒီး ယတစံးဆၢနၤဘၣ်, ယတၢ်ကၢၣ်ဖးသးဝဲန့ၣ် ယဘၣ်ဃုန့ၢ်နၤန့ၣ် ဃုန့ၢ်တၢ်လီၤဝဲ, အဝဲန့ၣ် ယတၢ်မၤယဘၣ်စံးဆၢ ကစၢ်ခရံာ်အဂ့ၢ်, တၢ်အုၣ်က့ၤခီၣ်က့ၤအဂ့ၢ်, မူခိၣ်အဘီအမုၢ်အဂ့ၢ်, ပှၤလိၣ်တၢ်မၤစၢၤယဘၣ်ယဂံၢ်ဘါဒီး နၤမ့ၢ်ယၤဃိ, ပှၤတဂၤအပၢ်အမံၤ အဖုအမံၤ အလံၤခွါအမံၤန့ၣ် မၤတကဲ, အဝဲန့ၣ် ဘၣ်သ့ၣ်သ့ၣ်န့ၣ် ကမ့ၢ်မုၣ်ကီၤလံၢ် မၤတံာ်တာ်ပှၤ, တဘျီတခီၣ် တၢ်သံကွၢ်အကီအခဲဟဲဒီး နဘၣ်ဃုနီၢ်ကီၢ်လံာ်စီဆှံဒီး မံတန့ၢ်ဂဲၤတန့ၢ်, အကတၢၢ်န့ၣ် အဘျုးအဖှိၣ်နီတမံၤ, အဘျုးအဖှိၣ်မ့ၢ်ဒၣ် နမၤန့ၢ်ဆူၣ် ခိၣ်ဖးမုၢ်သး, ပထမဆူၣ် ဝံၤကလး, တမၤဝဲန့ၣ်, အဃိန့ၣ်ဒီး ဒ်ကစၢ်ခရံာ် မ့ၢ်ဝဲဒၣ် မၤထွဲခရံာ်, ဒ်တၢ်ဂ့ၢ်မိၢ်ပှၢ်စံးဘၣ်ပှၤလၢ မၤထွဲခရံာ်အဒိအတဲာ်အသိးန့ၣ်, ပကစၢ်ယ့ၣ်ၡူးခရံာ်န့ၣ် မ့ၢ်ဝဲဒၣ် ပှၤတဂၤလၢ အမၤထွဲ, မၤဝဲဒ်ပၢ်တၢ်ဘၣ်အသိး မၤဝဲဒ်ပၢ်တၢ်ဘၣ်အသိး, မၤဝဲတဲဖျါထီၣ်ဝဲဒၣ် ပၢ်ကစၢ်ယွၤအကလုၢ်ကထါ, တကးဒံးဘၣ်န့ၣ် အဝဲပိာ်ဝဲဒၣ်ပၢ်အကျဲအိၣ်ကပူၤသ့ၣ်တဖၣ်, ဒီးအဝဲမၤလၢထီၣ်ပှဲၤထီၣ်ပၢ်အတၢ်မၤသ့ၣ်တဖၣ်အသိးန့ၣ်, နၤယၤပဝဲဒၣ်သ့ၣ်တဖၣ် မုၢ်မဆါတနံၤအံၤ မ့ၢ်ပမၤတၢ်မနုၤလဲၣ်, မ့ၢ်ပပိာ်ထွဲမနုၤအခံလဲၣ်. လံာ်စီဆှံသိၣ်လိပှၤလၢ 1 ပ့းတရူး 2 အဆၢ 21 န့ၣ် အဂ့ၢ်ဒ်အံၤ, သုဒိးတၢ်ကိးန့ၢ်သုဆူအဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်လၢပဃိ, ဒီးပာ်လီၤတဲာ်အဒိအတဲာ် ဒ်သိးပကယီၢ်အခီၣ်လီၢ်လီၤ. ကစၢ်ခရံာ်ပာ်လၢပှၤတၢ်ဒိအတဲာ်လၢပကယီၢ်ခရံာ်အခီၣ်လီၢ်လီၤ. မုၢ်မဆါတနံၤအံၤ ပကပိာ်ထွဲခရံာ်အဒိအတဲာ် တုၤလီၤလၢတၢ်သမူကတၢၢ်တစု, ဒီးနွံစီဆှံတၢ်ဘူၣ်တၢ်ဘါဒ်အသိး မ့ၢ်တၢ်ဟ့ၣ်ဂံၢ်ဘါလိာ်ပသးန့ၣ်လီၤ. ကစၢ်ယွၤတၢ်ဆိၣ်ဂ့ၤ မ်ကဘၣ်လၢက့ၤ ကစၢ်ယွၤပှၤဂီၢ်မုၢ် ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ် လၢတၢ်ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါလၢ တနံၤညါအံၤ နွံစီဆှံတၢ်ဘူၣ်တၢ်ဘါန့ၣ်လီၤ. အခဲအံၤပကလဲၤလၢတၢ်ထၢဖှိၣ်, ဖဲတၢ်ထၢဖှိၣ်ခါန့ၣ် ပကနၢ်ဟူဘၣ်တၢ်သးဝံၣ်လၢသးစၢ်သ့ၣ်တဖၣ်လီၤ. လၢ တၢ်သးဝံၣ်ခိၣ်တီန့ၣ်မ့ၢ်ဝဲဒၣ် ခရံာ်အတၢ်အဲၣ်, တချုးလၢတၢ်ထၢဖှိၣ်ဒံးဘၣ်ဒီး ပကလုၢ်ထီၣ်ဆိပတိၢ်မၤဘူၣ်. ပလုၢ်ထီၣ်က့ၤပတိၢ်မၤဘူၣ်. ပၢ်သးဘိစီဆှံယွၤဧၢ, ပစံးဘျုးဘၣ်က့ၤနဘျုးနဖှိၣ်ဒိၣ်မး လၢမုၢ်တဟါညါအံၤလီၤ. နကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကသုးဘူးဃီၤဘၣ်ပသးလၢကစၢ်ခီၣ်ထံးမဲာ်ညါ, အမ့ၢ်ဝဲဒၣ်နွံစီဆှံတၢ်ဘူၣ်တၢ်ဘါအခီၣ်ထံးတဟါ, ပဟဲထီၣ်လၢကစၢ်အခီၣ်ထံးမဲာ်ညါန့ၣ် ပတဟဲကလီဘၣ်. ပဟဲဆိးက့ၤတၢ်မၤဘူၣ်လၢကစၢ်ဟ့ၣ်ဆၢပှၤ လၢတၢ်ဘၣ်ဘျုးသ့ၣ်တဖၣ်အကျါဒီး ပကဟ့ၣ်ဆၢက့ၤကစၢ်န့ၣ်လီၤ. ကစၢ်ဧၢ, နကသ့ဝါမၤကဆှီက့ၤတၢ်မၤဘူၣ် လၢတၢ်ဟဲလၢဟီၣ်ခိၣ်အကျိၤအကျဲသ့ၣ်တဖၣ်န့ၣ်ဒီး, ကစၢ်ဧၢ, နကသုးလၢ်ဘၣ်အီၤလၢဘီမုၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ဆူဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဆိၣ်လၢကစၢ် အါဒိၣ်န့ၢ်ဒံးလီၤအဆၢတဖၣ် ကစၢ်ကသ့ကန့ၢ်အီၤန့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. တကးဒံးဘၣ်အမဲာ်ညါ သုတသးမံထွဲထဲလၢ အတၢ်ဟ့ၣ်ဝဲအံၤတဂ့ၤ မ့မ့ၢ်တခီ အတၢ်အိၣ်မူခါဆူညါန့ၣ်ဒီး တၢ်သ့အိၣ်ဒီးအီၤ တၢ်လၢ်လၢအိၣ်ဒီး တမံၤဒီးကိးအမံၤဒဲးန့ၣ် ကဟ့ၣ်ဆၢက့ၤကစၢ်လၢအဂ့ၤကတၢၢ် ကသ့အဂီၢ်န့ၣ် ပၢ်ယွၤဧၢ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. တၢ်မၤဘူၣ်အကျိၤအကျဲသ့ၣ်တဖၣ်လၢတၢ်ကသူအီၤစွဲအီၤသ့ၣ်တဖၣ်စ့ၢ်ကီးန့ၣ်ဒီး ကလဲၤအသးဂ့ၤဂ့ၤဘၣ်ဘၣ် တုၤလၢခရံာ်ဘီမုၢ်တၢ်ဒိၣ်ထီၣ်လဲၢ်ထီၣ်တစုကသ့ကန့ၢ်အဂီၢ်န့ၣ် ပၢ်ယွၤဧၢ ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပအးလီၤက့ၤတၢ်ခဲလၢာ် ဒီးပလုၢ်ထီၣ်က့ၤပတိၢ်မၤဘူၣ်လၢခရံာ်ကစၢ်မံၤအဃိ ပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်, အၤမ့ၣ်. သးစၢ်သ့ၣ်တဖၣ်, တၢ်သးဝံၣ်ခိၣ်တီမ့ၢ်ဝဲဒၣ် ခရံာ်အတၢ်အဲၣ်န့ၣ်လီၤ. စံးဘျုးဘၣ်က့ၤသူၣ်စၢ်သးဘီၣ်ကိးဒံနီၢ်ဂၤဒဲးန့ၣ်လီၤ. အခဲအံၤပကျဲၤလၢ တၢ်ဘိးဘၣ်သ့ၣ်ညါ ဒီးတၢ်ထုကဖၣ်အဂ့ၢ်အကျိၤအဆၢကတီၢ်န့ၣ်လီၤ. ပစံးဘျုးကစၢ်ယွၤဒိၣ်မးလီၤ. ဒီးတနံၤအံၤကစၢ်ယွၤန့ၣ် အဝဲကျဲတၢ်ဂ့ၤန့ၢ်ပှၤထီန့ၢ်ပှၤ, မ်က ပအိၣ်ကတဲာ်ကတီၤပသးလၢပကနုာ်လီၤလၢတၢ်ဒုးတၢ်အီၣ်လၢတဟါညါနွံစီဆှံအဂီၢ်န့ၣ်, ပဝဲသ့ၣ်တဖၣ်ပပာ်လီၤဒၣ်တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ပကဘါထုကဖၣ်လၢခိၣ်နၢ်သ့ၣ်တဖၣ်လၢအပာ်လီၤဒၣ် တၢ်ကိးဝဲဒၣ်သးစၢ်သ့ၣ်တဖၣ်လၢကနုာ်လီၤမၤဝဲဒၣ်သုးဖိလီၤ. ဘၣ်ဆၣ်မ်ကစၢ်ယွၤကျဲၤန့ၢ်ပှၤတၢ် ခီဖျိလၢသရၣ်တၢ်ဟ့ၣ်ခီဟ့ၣ်နီၤန့ၣ်, ပဘၣ်ဘါထုကဖၣ်လၢတၢ်ခံးအစိကမီၤလၢပၢဝဲဒၣ်ခိၣ်နၢ်သ့ၣ်တဖၣ်အီၤ, မ့ၢ်စ့ဒ်တနံၤပဘၣ်ပာ်သူၣ်ပာ်သးက့ၤလၢတၢ်ခံးအစိကမီၤပၢဝဲဒၣ်ပခိၣ်ပနၢ်သ့ၣ်တဖၣ်အဃိန့ၣ်, ပဝဲသ့ၣ်တဖၣ်ပကဘၣ်ဒုးသးအသးဒုး လၢတၢ်ဖးဖီအစိကမီၤအဃိန့ၣ်, တနံၤညါအံၤ ပဝဲသ့ၣ်တဖၣ် မၤန့ၢ်တၢ်ဂံၢ်တၢ်ဘါလီၤ. ဒီးပစံးဘျုးဘၣ်သရၣ်ဒိၣ်မးလီၤ. ဒီးတဟါညါအံၤ မၤကဒီးဝဲဒၣ် ကစၢ်ယွၤကလုၢ်ကထါလၢ တနံၤညါအံၤပတၢ်မၤအါတုၤဒၣ်လဲာ် လၢကစၢ်ယွၤမၢလီၤပှၤအံၤ ပမၤတချုးဧါ. ယဆိကမိၣ်ကမ့ၢ်ဒၣ်တဲယၤလီၤ. ခီဘျီန့ၣ် ယဟဲတုၤဆိ တဟါညါန့ၣ် ယမၤဝံၤလံာ်တကျါလၢပကသးယွၤ တဟါညါယစံးစံးစံးဘျီ ယဟဲလူၤအီၤလၢလီၢ်ခံတဘျီဒီး ဘၣ်တၢ်ဂ့ၢ်တဘျီတဘျီ ယဖုးဘၣ်သး. အဃိန့ၣ် ပစံးဘျုးကစၢ်ယွၤလၢကတဲာ်ကတီၤန့ၢ်ပှၤ တၢ်ဂ့ၢ်တသီဘၣ်တသီအခဲအံၤမ့ၢ်ဝဲဒၣ် Holy Week သၢတသီ, ဒီးပနၢ်ဘၣ်ကစၢ်ကလုၢ်ကထါ ခီမ့ၢ်စ့ၢ်တနံၤစ့ၢ်ကီး ပဝဲဒၣ် ဂီၤခီ 5 နၣ်ရံၣ်ဒ်ဘၣ်တၢ်တီကရၢမဲန့ၢ်ပှၤလၢသရၣ်မုၣ်မုၣ်ဒါ, ဒီးဒီတဂီၤလၢမ့ၢ်ဒၣ်ဂီၤခီ တၢ်ဘူၣ်တၢ်ဘါတုၤလၢမုၢ်ဆါခီ 12 နၣ်ရံၣ် ပကအိၣ်စ့ၢ်ကီးဒီးတၢ်ဒုးတၢ်အီၣ်တၢ်ထုကဖၣ်, ဒီးပှၤလၢက့ၤပှၤ Bible study ဒ်မ့ၢ်ဒၣ်ပထံသရၣ်ဒိၣ်ရှ့သး, ဒီးဟါခီလီၤခဲမုၢ်ဆ့ၣ်စ့ၢ်ကီး အိၣ်စ့ၢ်ကီးဒီးဘူၣ်သ့ၣ်နီၣ်စီဆှံန့ၣ်လီၤ. အဃိန့ၣ် မ့ၢ်စ့ၢ်ကီးပတၢ်ကွဲမုာ်ယွၤအပှၤမုၣ်သ့ၣ်တဖၣ်လီၤ. ပဝဲပဘၣ်ဆိၣ်ဂ့ၤဒိၣ်နီၢ်မး, အဃိန့ၣ် တနံၤအံၤဝးကဲထီၣ်က့ၤတၢ်ဆိၣ်ဂ့ၤလၢပှၤဂီၢ်လၢတၢ်မၤသကိးတၢ်ခီဖျိလၢတၢ်ထုကဖၣ်န့ၣ်လီၤ. အဃိန့ၣ် တနံၤအံၤပစံးဘၣ် ယွၤအပှၤမုၣ်ကိးဂၤဒဲးလၢပာ်သူၣ်ပာ်သးဒီးဟဲဒီးဘူၣ်ထီၣ်ဘါထီၣ်ကစၢ်ယွၤ လၢနွံစီဆှံတၢ်ဘူၣ်တၢ်ဘါပကတဲာ်ကတီၤပသးန့ၣ်လီၤ. ဒီးတနွံညါအံၤ မ့ၢ်ဝဲဒၣ် Easter Sunday အဃိန့ၣ် ပစံးဘျုးပဒီပုၢ်ဝဲၢ်သ့ၣ်တဖၣ် လၢဟဲဒီးဘူးကံးဆိဃာ်ဝဲဒၣ်, ပကဟဲဟ့ၣ်ဆီဒံးအဖျၢၣ် 1000 သုတၢ်ဝါအိၣ်ဂၤ 1000 အံၤတဲဂၤ 1000 ဒုးဂၤဝဲတအိၣ်, ပဘါယွၤဒ်ဂၤ 1000 တထီၣ်ဘးနီတဘျီဒံးဧါ, 500 ဘျဲၣ်ထံဒုးထီၣ်ဘးနီၤ, အန့ၣ်ဆိ 500 လီၤ, အံၤ 500 ဆိလၢဂ့ၤအီၤလီၤ. တနွံညါအံၤ ပဝဲသ့ၣ်တဖၣ်ပကအိၣ်ဒီးဂီၤခီတၢ်ဘူၣ်တၢ်ဘါ လၢဂီၤခီ 5 နၣ်ရံၣ်န့ၣ်လီၤ. ဘိးဘၣ်သ့ၣ်ညါ ကိးမုၢ်ဒဲးအဟါန့ၣ်လီၤ. ဒီးမုၢ်ဆါခီန့ၣ် ပကအိၣ်ဒီး Easter cantata ပတမၤဘူးနီတဘျီဒံးဘၣ်. သးခုဒိၣ်မးလၢပကမၤလၤကပီၤကစၢ်ယွၤ, ဒီးဒ်ပမၤဝဲဒၣ်ခရံာ်အိၣ်ဖျဲၣ်အသိး, ပကမၤစ့ၢ်ကီးဒၣ် cantata ဒီးပကအိၣ်စ့ၢ်ကီးဒီးတၢ်ရ့လိာ်မုာ်လိာ်န့ၣ်လီၤ. ပကွဲမုာ်စ့ၢ်ကီးပှၤကိးဂၤဒဲး လၢပကိာ်ပူၤလီၤ. ပတမၤလၢလၢဖံးစၢ် မ့ၢ်မၤဖံးစၢ်ကအိၣ်တဲာ်ဧါဒီးပသးခု, သးခုအဒိၣ်ကတၢၢ်တဟါန့ၣ်မ့ၢ်ဒၣ် ပှၤလၢအတဒိးစဲးဘၣ်ဒံး ပှၤလၢအ paper အိၣ်တ့ၢ်ဒံးသ့ၣ်တဖၣ် ဟဲစိာ်, ပှၤတဟါညါအံၤပထံၣ်ဝဲဒၣ် သၢမျိုးမး ပဘၣ်ဟ့ၣ်ဆူသၢမျိုး, အဃိန့ၣ် က့မျိုးဟဲစိာ်ဒံး, အဃိန့ၣ် ပှၤလၢအသီ 40 တၢ်ဘူၣ်တၢ်ဘါ တၢ်ဂ့ၢ်လၢသရၣ်သရၣ်မုၣ်သ့ၣ်တဖၣ်ဟ့ၣ်ခီဟ့ၣ်နီၤဒီးလံာ်စီဆှံဆၢန့ၣ် ပှၤလၢအအဲၣ်ဒိးစံးဆၢဒ်န့ၣ် တဟါညါဒ်ပတပံးဃာ်ဒံး ပတၢ်တူၢ်လိာ်အဝဲသ့ၣ်အမ့ၢ်ကိလၢဒံးဘၣ်. ဘၣ်သ့ၣ်သ့ၣ် ပှၤဟဲမ့ၢ်တအိၣ်လၢၤဒ်ပကပံးလီၤ, ဒီးခဲမုၢ်ဆ့ၣ်နံၤမ့ၢ်ဘၣ်ဟ့ၣ်လီၤက့ၤခိၣ်ဖးဒီးပဟ့ၣ်လီၤဝဲဒၣ်န့ၣ်လီၤ. အဃိန့ၣ် ပှၤလၢအလံာ်အိၣ်တ့ၢ်သ့ၣ်တဖၣ်ဟဲဆှၢဝဲသ့ဒ်န့ၣ်လီၤ. ခဲဒ်ပထံၣ်ဘၣ်ဟဲဆှၢဒၣ် တဘျုးဂၤဒီးပသးခုဒိၣ်မး လၢပအိၣ်ဒီးပဖိပလံၤသ့ၣ်တဖၣ်, မ့ၢ်အဝဲသ့ၣ်တိၢ်နီၣ်ဃာ်ဝဲဧါ, မ့တမ့ၢ်မနၤကမၤက့ၤကွၢ်ဝဲဒၣ် လၢ live ဖီခိၣ်ဒီးဒိးစံး နာ်က့ခဲပမ့ၢ်ဟ့ၣ်ဆူဒံးပှၤလၢအမၤန့ၢ်ဆူဒံးဘၣ် interview ဆံးကိး, တၢ်ကွဲးပသံဘၣ်အဘီ 40 လၢာ်န့ၣ် သရၣ်သမါမၤဟီတဘျီဘျီက့ၤဆူအတၢ်တဘၣ်ဝဲ ကွဲးအဘီ 40 လၢာ်တကမၤနီတဘျီအံၤ တၢ်ဖျဲးပသံအီၤ, ဒီးအဃိန့ၣ် အသီ 40 တကမၤနီတဘျီအံၤ ယဆိကမိၣ်ယၤဒီးမၤယကွဲးနီၣ်ဃာ် ယမၤယဒဲးယအလိၣ်ဘၣ်တဘၣ်အီၤသ့ၣ် ကွဲးတံၢ်ဒီးဒ့သရၣ်မုၣ်မတၤ ခိးကတီမတၤ လံာ်စီဆှံဆၢမတၤအံၤ, ပှၤတကျါန့ၣ် ပကဘၣ်ဟ့ၣ်အီၤဆူ အဃိန့ၣ်ပသးခု ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤဒၣ်အဂ့ၤကတၢၢ် အဃိသတးန့ၣ် လံာ်မ့ၢ်အိၣ်တ့ၢ်ဒံးလၢကစံးဆၢ လၢ Zoom meeting အပူၤသ့ၣ်တဖၣ်စ့ၢ်ကီး သုမ့ၢ်ဆှၢလၢ message chat box သ့န့ၣ်လီၤ. ပတူၢ်လိာ်စ့ၢ်ကီးခဲလၢာ်ခဲဆ့လီၤ. မ်ဆူၣ်ဒံးဘၣ်ဟ့ၣ်ဒ်လဲၣ်တဲတဘၣ် သုလၢ message ဘၣ် နာ်က့န့ၣ်မ့ၢ်အဘျီဒ် တၢ်ဆၢကတီၢ်ကိးထီၣ်မၤသးတဘျီဘျီန့ၣ်လီၤ. ပကသ့ၣ်နီၣ်ဘါထုကဖၣ်လီၤဆီဒၣ်တၢ် ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လီၤ. ဒီးပထံကီၢ်လၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်အိၣ်သးက့ၤ လီၤဆီဒၣ်တၢ် သူၣ်စၢ်သးဘီၣ်သ့ၣ်တဖၣ်အဂီၢ် ပသ့ၣ်နီၣ်ဘါထုကဖၣ်, ဒီးတနံၤညါအံၤ ပဝဲသ့ၣ်တဖၣ် ပအိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢပကနုာ်လီၤဘၣ်လၢဘူၣ်သ့ၣ်နီၣ်စီဆှံအဃိန့ၣ် ပကွဲမုာ်ပဒီပုၢ်ဝဲၢ်ကိးဂၤဒဲးစ့ၢ်ကီးန့ၣ်လီၤ. မ့ၢ်တုၤလၢဘူၣ်သ့ၣ်နီၣ်စီဆှံဒ် မ့မ့ၢ် live ဒ် ပကပာ်ကတီၢ်လီၤ. မ့ၢ်တုၤလၢ Zoom ထံးဒ် ပမ့ၢ်ဘၣ်အိးထီၣ် ပကအိးထီၣ်စ့ၢ်ကီး ပကအိးထီၣ်တုၤဒၣ် Zoom ထံးန့ၣ်လီၤ. အဃိန့ၣ် မ့ၢ်တၢ်ဘိးဘၣ်သ့ၣ်ညါဆိ ဒီးမ့ၢ်စ့ၢ်ကီးတၢ်စံးဘျုး ဒီးမ့ၢ်စ့ၢ်ကီးတၢ်ဘိးဘၣ်သ့ၣ်ညါ ဒီးခဲမုၢ်ဆ့ၣ်စ့ၢ်ကီး မ့ၢ်ပကွဲမုာ်စ့ၢ်ကီးယွၤပှၤမုၣ်ကိးဂၤဒဲး မ့ၢ်ချုး တၢ်ဂုၤဂၤမ့ၢ်တအိၣ်ဘၣ်ဒီး ဟဲဖဲသုမၤချုးန့ၣ် ဟဲဆ့ၣ်နီၤ, တၢ်လဲၤမ့ၢ်အိၣ်ဒီးဟးထီၣ်, ဟးထီၣ်မ့ၢ်ဒီးဟဲက့ၤဆ့ၣ်နီၤ, အအံၤမ့ၢ်တၢ်ခွဲးတၢ်ယာ်ဖးဒိၣ်လၢပကပာ်စီဆှံဘၣ်ပသး ဒ်သိးခိၣ်တၢ်အီၣ်လၢပဒီပုၢ်ဝဲၢ်သ့ၣ်တဖၣ် ပဖိသးစၢ်သ့ၣ်တဖၣ် ဒီးထံကီၢ်တဘ့ၣ်အံၤ ကထူၣ်ဖျဲးထီၣ်က့ၤ လၢတၢ်ခံးစိကမီၤတၢ်စၢဃာ်န့ၣ် တနံၤအံၤမူဒါအိၣ်ဝဲဒၣ်လၢခရံာ်အပျဲၢ်အဘီၣ် ခရံာ်အဖိအလံၤနၤဒီးယၤသ့ၣ်တဖၣ်န့ၣ်လီၤ. အဃိန့ၣ် ပကမၤသကိးလၢတၢ်လၢတၢ်ပှဲၤအဂီၢ်န့ၣ်တက့ၢ်. န့ၣ်မ့ၢ်တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤစ့ၢ်ကီးန့ၣ်လီၤ. အဃိန့ၣ် ဟးဒီးဆၢကတီၢ်နၣ်ရံၣ်ပသးခု လၢပခိၣ်ပနၢ်သ့ၣ်တဖၣ်လၢတီခိၣ်ရိၣ်မဲပှၤ ဒီးခဲမုၢ်ဆ့ၣ်ထါစ့ၢ်ကီး ကအိၣ်ဒံးဒီးပခိၣ်ပနၢ်သ့ၣ်တဖၣ် တုၤလၢမုၢ်ယဲၢ်နံၤထံး ပကမၤဒၣ်တၢ်ဒုးတၢ်တၢ်ထုကဖၣ် ဃုာ်တၢ်မၤလိလံာ်စီဆှံ ဃုာ်ဒီးတၢ်အီၣ်ဘူၣ်လီၤ. မုၢ်ဃုနံၤတနံၤအံၤန့ၣ် ပပာ်တ့ၢ်ဝဲဒၣ်တၢ်ဒုးတၢ်အီၣ်န့ၣ်မ့ၢ်ဝဲဒၣ်လၢ ဖိသၣ်သ့ၣ်တဖၣ် Sunday School အိၣ် ဒီးပဝဲသ့ၣ်တဖၣ်ဘၣ်ကၠီက့ၤဒီးသးဝံၣ် မ့မ့ၢ်ဟါခီတၢ်နုာ်လီၤဘူၣ်သ့ၣ်နီၣ်စီဆှံဒ်အိၣ်ဝဲဒၣ် ပိာ်မၤန့ၣ်လီၤ. အဃိန့ၣ်မ့ၢ်ပတၢ်ကွဲမုာ် ဒီပုၢ်ဝဲၢ်ကိးဂၤဒဲးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်အဆၢကတီၢ်, တဟါညါအံၤပှၤလၢကဆှၢပှၤလၢတၢ်ထုကဖၣ်န့ၣ်မ့ၢ်ဝဲဒၣ် ပညါသရၣ်မုၣ်အ့ဆိန့ၣ်လီၤ. လၢအဆိန့ၣ် ပကသးဝံၣ်တၢ်ထုကဖၣ်သးဝံၣ်ထဲတဆၢ, မ့ၢ်ဝံၤဒီး ပညါသရၣ်မုၣ်နီၢ်ကစၢ်ဒၣ်ကဆှၢပှၤလၢတၢ်ထုကဖၣ် ဒီးပကဆီၣ်ထွဲလၢဒိကနၣ်စၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပကဃ့ဘါထုကဖၣ်သကိး. ပပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. အဘူးကတၢၢ် တနံၤအံၤစးထီၣ်လၢပပၢၢ်ထီၣ်လၢဂီၤ ဒီးတုၤလၢဟါဆၢကတီၢ်နၣ်ရံၣ်အံၤဒၣ်လဲာ်န့ၣ်ဒီး ကစၢ်ယွၤပၢပှၤဆှၢပှၤကဟုကယာ်အံးထွဲကွၢ်ထွဲပှၤလဲၤတၢ်ဒီးပှၤသတးဒီး ပတဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢပတူၢ်အီၤတန့ၢ်ခီတကဲသ့ၣ်တဖၣ်နီတမံၤဘၣ်အဃိဒီး ပစံးဘျုးစံးဖှိၣ်ဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ပၢ်ယွၤဧၢ, ပဝဲဒၣ်လၢအမ့ၢ်နဖိမုၣ်ဖိခွါဖိလံၤပျဲၢ်ဘီၣ်ယွၤပှၤဂီၢ်မုၢ်သ့ၣ်တဖၣ် လၢပဟဲသူၣ်ဘူၣ်သးဆူကစၢ်ယွၤအခီၣ်ထံးအံၤန့ၣ်ဒီး ပတမ့ၢ်ပှၤလၢအပှဲၤဒီးပှၤအတီအလိၤအစီအဆှံဘၣ်. မ့မ့ၢ်တခီန့ၣ်ဒီး ပမ့ၢ်ဒၣ်ဖိဂံၢ်စၢ်ဘါစၢ် ကိးဒံကိးနီၢ်ဂၤဒဲးန့ၣ်လီၤ. ပျၢ်သးကညီၤပတၢ်တလၢတပှဲၤ ပတၢ်ဂံၢ်စၢ်ဘါစၢ်, ပတၢ်လီၤတူာ်လီၤကာ်လၢအိၣ်ဒီးပှၤတဂၤတမံၤတဂၤတမံၤ, ဒ်ပလီၢ်ပသနၢၣ်ဒၣ်ဝဲအသိး, ဒီးတြူာ်ကွံာ်ညိကွံာ်န့ၢ်ပှၤခဲလၢာ်ခဲဆ့လၢတြီဘၣ်နတၢ်ဆိၣ်ဂ့ၤဆိၣ်ဝါအကျဲ, ဒီးလၢယွၤအပှၤဂီၢ်မုၢ်ခဲလၢာ်အခၢၣ်စး, ယနီၢ်ကစၢ်ဒၣ်ယဲစ့ၢ်ကီးန့ၣ်, ယကဘၣ်ဆှၢထီၣ်က့ၤတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်လၢယဘၣ်ကတိၤတၢ်ဒီးကစၢ်ယွၤအဃိဒီး, ကစၢ်ယွၤကအိၣ်ဒီးယၤ, ဒီးကစၢ်ယွၤကပျဲအသးမုၢ်စီဆှံကတိၤတၢ်လၢကတီၢ်နၣ်ရံၣ်အံၤစ့ၢ်ကီးန့ၣ်တက့ၢ်. ပ ပၢ်ယွၤဧၢ, မုၢ်ဟါနၤအံၤ ပသးခုဒိၣ်မး, ဒီးပစံးဘျုးက့ၤကစၢ်ယွၤဒိၣ်မး လၢပအိၣ်ဒီးပသရၣ်ဒိၣ် လၢအဝဲဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ, ဟ့ၣ်ဂံၢ်ဟ့ၣ်ဘါပှၤ, လုၢ်အီၣ်လုၢ်အီပှၤ, ဒုးသ့ၣ်နီၣ်ထီၣ်က့ၤပှၤ လၢပကဘၣ်မၤဒ်ကစၢ်ခရံာ်အသိး, မၤဒ်ပၢ်ကစၢ်ယွၤအသးအသိးန့ၣ်ဒီး, အိၣ်ဒီးပဝဲဒၣ်ယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲး, တၢ်ကစီၣ်လၢပနၢ်ဟူအီၤန့ၣ်ဒီး ကမူလၢပပူၤတကးဒံးဘၣ်, ပကတိၢ်နီၣ်ဖံးဃာ်အီၤလၢပသးကံၢ်ပူၤ, ပကစိာ်မူစိာ်ဂဲၤအီၤ, ဒီးပကကဲထီၣ်က့ၤပှၤစံၣ်တဲၤတဲလီၤက့ၤကစၢ်ယွၤအကလုၢ်ကထါစ့ၢ်ကီးန့ၣ်, အိၣ်ဒီးပဝဲဒၣ်ကိးဂၤဒဲး, ဒီးမၤစၢၤဘၣ်ပှၤန့ၣ်တက့ၢ်. ကစၢ်ယွၤကဆိၣ်ဂ့ၤက့ၤပသရၣ်ဒိၣ်, ဒီးတၢ်သးခုကစီၣ်အတၢ်ဖံးတၢ်မၤလၢမၤဝဲ, ဒီးဒ်န့ၣ်အသိးဟံၣ်ဖိဃီဖိဒူၣ်ဖိထၢဖိလၢအဘၣ်ထွဲဒီးကိးဒံကိးနီၢ်ဂၤဒဲး, မူသကိးလၢတၢ်သးခုကစီၣ်အတၢ်ဖံးတၢ်မၤ, ကစၢ်ယွၤကလဲၤတၢ်ဒီးဟ့ၣ်ကူၣ်ဟ့ၣ်ဖးအီၤ သိၣ်လိနဲၣ်ကျဲအီၤလၢအတၢ်အိၣ်မူအိၣ်ဂဲၤအပူၤ, ကမ့ၢ်ဒူၣ်ဖိထၢဖိတဒူၣ်လၢဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအတၢ်ဆိၣ်ဂ့ၤစ့ၢ်ကီးန့ၣ်, ဆိၣ်ဂ့ၤဆိၣ်ဝါဒီးမၤစၢၤဘၣ်က့ၤအဝဲဒၣ်သ့ၣ်တဖၣ်ဒူၣ်ဖိထၢဖိတဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, မုၢ်ဟါနၣ်ရံၣ်စ့ၢ်ကီးန့ၣ်ဒီး, ပအိၣ်ဒီးပတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. တနံၤညါအံၤစ့ၢ်ကီးန့ၣ်ဒီး, မ့ၢ်ဝဲဒၣ်တၢ်ဒုၣ်တၢ်အီၣ်ဘါထုကဖၣ်, လီၤဆီဒၣ်တၢ်လၢပဖိ သူၣ်ဘီၣ်သးစၢ်သ့ၣ်တဖၣ်, လီၤဆီဒၣ်တၢ်လၢအမ့ၢ်ပိာ်ခွါဖိသ့ၣ်တဖၣ်အဂီၢ်န့ၣ်လီၤ. တနံၤညါအံၤကယဲၢ်မ့ၢ်တၢ်ထုကဖၣ် လၢဘၣ်တၢ်ဆှၢထီၣ်က့ၤအီၤ လၢပဖိပလံၤသူၣ်ဘီၣ်သးစၢ်တဖၣ်အဂီၢ်စ့ၢ်ကီးန့ၣ်, ပၢ်ယွၤဧၢ, ကမ့ၢ်ဒၣ်ဝဲတၢ်ထုကဖၣ် လၢအတုၤထီၣ်ဘၣ်ဆူနအိၣ်, ဒီးနဒိကနၣ်တ့ၢ်လံ, ဒီးနကမၤလၢမၤပှဲၤဘၣ်က့ၤစ့ၢ်ကီးလၢဖိလံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, တဟါညါအံၤစ့ၢ်ကီးန့ၣ်ဒီး, မ့ၢ်ဝဲဒၣ် နွံစီဆှံအတၢ်ဘူၣ်တၢ်ဘါအဆိကတၢၢ်တဟါ, ဒီးပဟဲပာ်ဖှိၣ်ထီၣ်ဘၣ်သကိးပသးလၢကစၢ်ယွၤအခီၣ်ထံး, ပအိၣ်ဒီးတၢ်ဘူၣ်ထီၣ်ဘါထီၣ်ဘၣ်သကိးကစၢ်ယွၤ, နၢ်ဟူဘၣ်ကစၢ်ယွၤအကလုၢ်ကထါတကးဒံးဘၣ်, တၢ်သးဝံၣ်စံးထီၣ်ပတြၢၤမၤလၤမၤကပီၤက့ၤကစၢ်ယွၤခဲလၢာ်, ပတၢ်ဘူၣ်ထီၣ်ဘါထီၣ်ဆၢကတီၢ်အံၤန့ၣ်ဒီး, ကမ့ၢ်ဒၣ်ဝဲတၢ်လုၢ်လၢအတုၤထီၣ်ဘၣ်ဆူကစၢ်ယွၤအအိၣ်စ့ၢ်ကီးန့ၣ်တက့ၢ်. ကစၢ်ယွၤဆှၢပှၤ ဒ်ပသးအနံၣ်အလါဒၣ်ပဝဲအသိးန့ၣ်လီၤ. လၢကစၢ်ယွၤအခီၣ်ထံးမဲာ်ညါခဲအံၤန့ၣ်ဒီး ပဝဲတနီၤန့ၣ်ပသးပှၢ်, ပဝဲတနီၤန့ၣ်သးစၢ်ဖိသၣ်, ဖိသၣ်ဆံးသ့ၣ်တဖၣ်, ပၢ်ယွၤဧၢ, ပသ့ၣ်လၢနဘျုးန့ၣ်ဒီး တၢ်ကီတၢ်ခဲအိၣ်ဒ်လဲၣ်ဒ်လဲၣ်သနာ်က့ဒီး နတလဲၤသဒၣ်ပှၤနီတဘျီဘၣ်. မ့မ့ၢ်တခီန့ၣ်ဒီး နအ့ၣ်လိာ်ကွၢ်လိာ်ပှၤ, နဆှၢပှၤ, နကတဲာ်ကတီၤတၢ်လၢတၢ်ပှဲၤလၢပဂီၢ်လၢကျဲအါမံၤအါဘိသတးဒီး ပစံးဘျုးက့ၤကစၢ်လီၤ. ပသ့ၣ်နီၣ်ထီၣ်ဘၣ်က့ၤစ့ၢ်ကီးလီၤဆီဒၣ်တၢ် ပမိၢ်ခရံာ်တၢ်အိၣ်ဖှိၣ်အံၤန့ၣ် အိၣ်ဒီးဝဲၤကျိၤသ့ၣ်တဖၣ်လီၤ. လီၤဆီဒၣ်တၢ် ပသရၣ်ဒိၣ်တၢ်အိၣ်ဖှိၣ်သရၣ်, ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, မ့ၢ်ပှၤတဖၣ်လၢမၤတၢ်သးခုကစီၣ်အတၢ်ဖံးတၢ်မၤ ကိးဒံကိးနီၢ်ဂၤဒဲး တဂၤဒီးတဂၤလၢအလီၢ်သ့ၣ်နၢ်ဝဲ, ဒီးကစၢ်ယွၤသူအီၤဝဲဒၣ်သ့ၣ်တဖၣ်, ဒီးကဲထီၣ်တၢ်ဘျုးတၢ်ဖှိၣ် ကဲထီၣ်တၢ်လၤတၢ်ကပီၤလၢတၢ်သးခုကစီၣ်အတၢ်ဖံးတၢ်မၤ, ဒီးပထံၣ်ဘၣ်လၢအဝဲသ့ၣ်ဒူၣ်ဖိထၢဖိကိးဂၤဒဲးန့ၣ် ကျဲးစၢးဝဲဟ့ၣ်လီၤအသး တဂၤဒီးတဂၤလၢလီၢ်ဒၣ်ဝဲသတးဒီး တၢ်အိၣ်မူခါဆူညါ လၢကစၢ်အတၢ်ဖံးတၢ်မၤန့ၣ် ပၢ်ယွၤဧၢ, အဝဲဒၣ်သ့ၣ်တဖၣ် ကမၤဘၣ်ဒံးဝဲဒိၣ်န့ၢ်အါန့ၢ်ဒံးအလီၢ်, ဒီးကစၢ်ယွၤကသူဘၣ်ဒံးအဝဲဒၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ပအိၣ်စ့ၢ်ကီးဒီးပိာ်မုၣ်ဝဲၤကျိၤ တၢ်ဖံးတၢ်မၤသ့ၣ်တဖၣ်လီၤ. ပအိၣ်ဒီးပပိာ်မုၣ်ရၢခိၣ်နၢ်, ပအိၣ်ဒီးကရူၢ်ခိၣ်နၢ်သ့ၣ်တဖၣ်, ပအိၣ်ဒီးပှၤပၢၤစ့ ပှၤကွဲးနီၣ်တၢ်, ဒီးကမံးတံာ်သ့ၣ်တဖၣ်, တဂၤဘၣ်တဂၤစုာ်စုာ်လၢပတၢ်ဖံးသကိးမၤသကိးအပူၤအံၤန့ၣ်ဒီး, မ့မ့ၢ်ပိာ်မုၣ်ပိာ်မၢၤဂံၢ်စၢ်ဘါစၢ်သနာ်က့ဒီး, ပသ့ၣ်ညါစ့ၢ်ကီးလၢကစၢ်ယွၤသူပှၤ, ဒီးပသ့ၣ်ညါစ့ၢ်ကီးလၢပဝဲၤကျိၤအံၤစ့ၢ်ကီးန့ၣ် ကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်လၢတၢ်မၤသကိးတၢ်ဒီးခရံာ်တၢ်အိၣ်ဖှိၣ်, တၢ်မၤဂ့ၤမၤစၢၤဘၣ်တၢ်အါဒိၣ်မး, အဃိသတးဒီးပစံးဘျုးကစၢ်ယွၤ, လၢကစၢ်ယွၤဆိၣ်ဂ့ၤပဝဲပိာ်မုၣ်ကရၢ ဝဲၤကျိၤဒီးခိၣ်နၢ်သ့ၣ်တဖၣ်အဃိစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ, ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးဒ်ဒီးဆီဒၣ်တၢ်, ပအိၣ်ဒီးသးစၢ်ဝဲၤကျိၤစ့ၢ်ကီးန့ၣ်လီၤ. ပထံၣ်စ့ၢ်ကီးလၢပအိၣ်ဒီးသးစၢ်တၢ်အိၣ်ဖှိၣ်သရၣ်လၢအမ့ၢ်သရၣ်ဟ့ၣ်သါ, ဆၢကတီၢ်ခဲအံၤဒ်အဝဲတအိၣ်ဆူၣ်အိၣ်ချ့ဘၣ်, တၢ်ကိၢ်ထီၣ်အီၤဒီးအမၤတကဲဘၣ်. သနာ်က့ဒီးပထံၣ်ဘၣ်စ့ၢ်ကီးလၢအဝဲဒ်တမ့ၢ်အီၤလၢအမံနီၣ်ဘၣ်လၢအလီၢ်မံခိၣ်တုၤဒၣ်လဲာ်, ကကဲထီၣ်တၢ်ကီတၢ်ခဲလၢအဂီၢ်ဘၣ်. အဃိသတးဒီးပဃ့စ့ၢ်ကီးလၢကစၢ်ယွၤကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်သိးဆၢထၢၣ်ဟးက့ၤကကဲ ဟဲဆူတၢ်ဘူၣ်တၢ်ဘါအလီၢ်ကတုၤအဂီၢ်, ပလိၣ်ဘၣ်ကစၢ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ လီၤဆီဒၣ်တၢ်ပအိၣ်ဒီး ပသးစၢ်ဝဲၤကျိၤခိၣ်နၢ်သ့ၣ်တဖၣ်, ဒ်အမ့ၢ်ဝဲဒၣ်ကရူၢ်ခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်လၢဟံးထီၣ်ဖီၣ်ထီၣ်သကိးတၢ်သးခုကစီၣ်တၢ်ဖံးတၢ်မၤလၢမ့ၢ်ပှၤကျဲးစၢးတၢ်ဖိသ့ၣ်တဖၣ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ အဝဲဒၣ်သ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီး, လၢတၢ်မၤသကိးတၢ်အပူၤန့ၣ်ဒီး ကအိၣ်ဒီးတၢ်အဲၣ်တၢ်ကွံ, ကအိၣ်ဒီးတၢ်နၢ်ပၢၢ်လိာ်သး, ကအိၣ်ဒီးတၢ်ဃူတၢ်ဖိး, ကသ့လဲၤလ့ညါလိာ်သကိးသးအဂီၢ်လၢတၢ်မၤဂ့ၤမၤစၢၤစ့ၢ်ကီးန့ၣ် ကစၢ်ယွၤဆိၣ်ဂ့ၤဆိၣ်ဝါဘၣ်က့ၤအဝဲဒၣ်သ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပစံးဘျုးက့ၤပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် လၢဟံးထီၣ်ဖီၣ်ထီၣ်သကိးတၢ်ဖံးတၢ်မၤလၢတၢ်အိၣ်ဖှိၣ်အတၢ်မၤသကိးတၢ် တဂၤဒီးတဂၤလၢအလီၢ်သနၢၣ်ဒၣ်ဝဲ ဒ်မၤဝဲဒၣ်သ့အသိး ပကွၢ်ဒီးဖျါဃံဖျါလၤလီၤအဲၣ်လီၤကွံဒိၣ်မးန့ၣ်လီၤ. ယွၤကဆိၣ်ဂ့ၤက့ၤအဝဲသ့ၣ်ကိးဒံကိးနီၢ်ဂၤဒဲး ဒ်အမ့ၢ်သူၣ်ဘီၣ်သးစၢ်သ့ၣ်တဖၣ်အသိး ကပူၤဖျဲးဒီးတၢ်လ့တၢ်ပစီအကလုာ်ကလုာ် ဒီးလၢတၢ်မၤကစၢ်ယွၤအတၢ်ဖံးတၢ်မၤ အသိးန့ၣ်ဒီးကစၢ်ယွၤကလဲၤတၢ်ဒီးအဝဲဒၣ်သ့ၣ်တဖၣ် ဒီးဟ့ၣ်ကူၣ်ဟ့ၣ်ဖးဟ့ၣ်ဂံၢ်ဟ့ၣ်ဘါ အဝဲဒၣ်သ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးခးတၢ်ဝဲၤကျိၤ ပအိၣ်ဒီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ် ဒီးပှၤလၢဖံးသကိးမၤသကိးတၢ်ဒ်အမ့ၢ်ခိၣ်နၢ်သ့ၣ်တဖၣ်အသိးစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤလီၤဆီဒၣ်တၢ်ပသရၣ်မုၣ်သ့ၣ်တဖၣ် လၢကျဲးစၢးတ့ၢ်ဒီးဟ့ၣ်လီၤတ့ၢ်အသး တၢ်ဆိၣ်ဂ့ၤဆိၣ်ဝါကလူလီၤဂာ်လီၤစ့ၢ်ကီးအဝဲဒၣ်သ့ၣ်တဖၣ် လၢအဝဲသ့ၣ်အဖီခိၣ် ကဖံးဘၣ်မၤဘၣ်ဒံးတၢ်ခါဆူညါ ဂ့ၤဒီးဂ့ၤန့ၢ်ဒံးအလီၢ်ကသ့ကန့ၢ်အဂီၢ်စ့ၢ်ကီးန့ၣ် မၤစၢၤဆိၣ်ဂ့ၤဆိၣ်ဝါသးကညီၤကွၢ်က့ၤဘၣ်က့ၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဒ်န့ၣ်အသိး လၢတၢ်အိၣ်ဖှိၣ်အပူၤအံၤစ့ၢ်ကီးန့ၣ်ဒီး ထံၣ်ဘၣ်လၢပအိၣ်ဒီးပဒီပုၢ်ဒီဝဲၢ်သ့ၣ်တဖၣ်အါမး လၢအဝဲသ့ၣ်တဖၣ် အိၣ်လၢဒူပူၤသဝီပူၤတသ့ဘၣ်သတးဒီး ဘၣ်ဟဲသုးကဒၢအသးအိၣ်ကဒုဘၣ်လၢ မိၢ်ခရံာ်တၢ်အိၣ်ဖှိၣ်အံၤလၢတၢ်လီၢ်တၢ်ကျဲ ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပသ့ၣ်ညါစ့ၢ်ကီးလၢပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. အဃိသတးဒီးပၢ်ယွၤဧၢ, အဝဲဒၣ်သ့ၣ်တဖၣ် မ့ၢ်အိၣ်ဘၣ်လၢတၢ်လီၢ်ဖဲလဲၣ်တတီၤဂ့ၤဂ့ၤန့ၣ်ဒီး ပသ့ၣ်ညါစ့ၢ်ကီးလၢ ကစၢ်ယွၤတလဲၤသဒၣ်အဝဲသ့ၣ်နီတဘျီဘၣ်. ကစၢ်ယွၤမၤစၢၤအဝဲသ့ၣ်, ဒီးကစၢ်ယွၤဆိၣ်ဂ့ၤက့ၤအဝဲသ့ၣ်, ဒီးတၢ်လၢအလိၣ်ဒီးအဝဲသ့ၣ်တဖၣ်နာ်က့ဒီး ကစၢ်ယွၤမၤစၢၤအဃိဒီး ပစံးဘျုးက့ၤကစၢ်ယွၤဒိၣ်မး လၢကစၢ်ယွၤအိၣ်ဒီးပဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပထံၣ်ဘၣ်စ့ၢ်ကီးလၢတနီၤနီၤန့ၣ်ဒီးတအိၣ်ဆူၣ်အိၣ်ချ့ဘၣ်, အိၣ်ဒီးနီၢ်ခိအတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. တနီၤနီၤဒုးအသးပှၢ်, တနီၤနီၤဒုးအဖိသၣ်ဒၣ်လဲာ် သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး, ပၢ်ယွၤဧၢ, သးကညီၤကတဲာ်ကတီၤအံၤ တၢ်ဆိၣ်ဂ့ၤဆိၣ်ဝါလၢဝဲဒၣ်သ့ၣ်တဖၣ် ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤကိးဒံကိးနီၢ်ဂၤဒဲးစ့ၢ်ကီး, ကစၢ်ယွၤကပျၢ်အဝဲသ့ၣ်အတၢ်ကမၣ်, ဒီးကစၢ်ယွၤကမၤဘျါက့ၤအဝဲသ့ၣ်တဖၣ်တၢ်ဆူးတၢ်ဆါ ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆၢကတီၢ်ခဲအံၤစ့ၢ်ကီးန့ၣ် ပထံၣ်ဘၣ်လၢ ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ပျံၤတၢ်ဖုး တၢ်လီၤဘၣ်ယိၣ်သးအုးန့ၣ်လီၤ. ပၢ်ယွၤဧၢ, သးကညီၤကတဲာ်ကတီၤက့ၤတၢ်လၢပဝဲခိၣ်နၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်မ့ၢ်ခိၣ်နၢ်တဖၣ်လၢပၢပှၤဆှၢပှၤသနာ်က့န့ၣ်ဒီး ပၢပှၤလၢတၢ်စုဆူၣ်ခီၣ်တကးအပူၤလီၤ. အိၣ်ဒီးတၢ်သိၣ်လိသးကွံလီၤ. အိၣ်ဒီးတၢ်မၤတၢထီၣ်တၢလီၤတၢ် အဝဲဒၣ်သ့ၣ်တဖၣ်စ့ၢ်ကီးန့ၣ် ပဃ့လၢကစၢ်ယွၤကကတိၤတၢ်ဒီးအဝဲဒၣ်သ့ၣ်တဖၣ် ဒ်သိးဒီးသုတအိၣ်ဒီးတၢ်ကူၣ်ထီၣ်ဖးလီၤလၢအအၢအသီလၢထံဖိကီၢ်ဖိတဖၣ်အဖီခိၣ်လၢၤတဂ့ၤ. မုၢ်တနံၤဒီး သးစီဆှံကမၤစ့ၢ်ကီးတၢ်လၢအဝဲဒၣ်သ့ၣ်တဖၣ်အသးကံၢ်ပူၤ, ဒ်သိးဒီးကထံၣ်သ့ၣ်ညါက့ၤယွၤအမ့ၢ်အတီ ကစၢ်လၢတ့လီၤပာ်လီၤအဝဲဒၣ်သ့ၣ်တဖၣ်တဂၤအံၤ, ဒီးကဟဲက့ၤသုးဘူးဃီၤက့ၤအသးဆူကစၢ်အခီၣ်ထံး လၢတၢ်သ့ၣ်ညါက့ၤယွၤ, ဒီးချံးလီၤခီၣ် တီၤလီၤကဒံကျိာ်ဘၣ်က့ၤလၢကစၢ်အခီၣ်ထံးအဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤအဒိၣ်အါစ့ၢ်ကီးန့ၣ်လီၤ. မုၢ်တနံၤဒီးပဃ့စ့ၢ်ကီးလၢကစၢ်ယွၤကတဲာ်ကတီၤက့ၤတၢ်လၢပထံပကီၢ်ကီၢ်ပယီၤတဘ့ၣ်အံၤအပူၤန့ၣ်ဒီး မုၢ်တနံၤဒီးကီၢ်ပယီၤအံၤန့ၣ် ကကဲထီၣ်က့ၤတၢ်ကပီၤလၢခရံာ်အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်ယွၤအတၢ်မၤစၢၤလီၤ. ဒ်န့ၣ်အသိးလီၤ ပဝဲဒၣ်ကိးဒံကိးနီၢ်ဂၤဒဲး လၢပပာ်ဖှိၣ်ဒီးပသကိးပသးလၢကစၢ်ယွၤအခီၣ်ထံးလၢကတီၢ်နၣ်ရံၣ်စ့ၢ်ကီးန့ၣ်ဒီး ပၢ်ယွၤဧၢ, ပအိၣ်ဒီးဒူၣ်ဖိထၢဖိဒၣ်ဝဲတဒူၣ်ဘၣ်တဒူၣ်စ့ၢ်ကီးန့ၣ်လီၤ. သးကညီၤကွၢ်က့ၤပဝဲဒူၣ်ဖိထၢဖိတဒူၣ်ဘၣ်တဒူၣ်, ပကမ့ၢ်ခရံာ်ဖိဟံၣ်မုၢ်ဃီဖိကိးဒူၣ်ဒဲးလၢယွၤအလၤကပီၤအဂီၢ်စ့ၢ်ကီးန့ၣ် မၤစၢၤပှၤန့ၣ်တက့ၢ်. စးထီၣ်လၢတဟါညါအံၤ ဒ်အမ့ၢ်ဝဲဒၣ် နွံစီဆှံတၢ်ဘူၣ်တၢ်ဘါအဆိကတၢၢ်တသီအသိးန့ၣ်ဒီး ခီမ့ၢ်စ့ၢ်ကီးဟါခီစ့ၢ်ကီးန့ၣ်အိၣ်ဝဲဒၣ်လီၤ. အဃိသတးဒီးပအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤ လၢပသရၣ်သရၣ်မုၣ်သ့ၣ်တဖၣ်လၢဘၣ်ဟံးတၢ်ရဲၣ်တၢ်ကျဲၤတဟါဘၣ်တဟါသ့ၣ်တဖၣ်စ့ၢ်ကီး ကစၢ်ယွၤကအိၣ်ဒီးအဝဲဒၣ်သ့ၣ်တဖၣ်, ကစၢ်ယွၤကဒုးကူၣ်သ့ကူၣ်ဘၣ်အဝဲဒၣ်သ့ၣ်တဖၣ်ခီဖျိ ကစၢ်ယွၤအကလုၢ်ကထါလၢကဘၣ်ဆှံထီၣ်ဂၤလီၤဝဲ, ပလိၣ်ဘၣ်ကစၢ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပသ့ၣ်နီၣ်ထီၣ်ဘၣ်က့ၤစ့ၢ်ကီးဒ်လီၤဆီဒၣ်တၢ် ပဒီပုၢ်ဒီဝဲၢ်လၢအမ့ၢ်ဝဲဒၣ် မိၢ်ပၢ်သူၣ်က့သးပှၢ်သ့ၣ်တဖၣ် လၢဟဲတတုၤက့ၤတတုၤ, တနီၤနီၤဒ်ဒီးသးပှၢ်အဆၢကတီၢ် ဃ့ၢ်တသ့ဟးတသ့နာ်က့အိၣ်လီၤ. တနီၤနီၤဒ်ကအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤ လၢလီၤဘှံးလီၤတီၤ ဒီးဟဲတတုၤသနာ်က့န့ၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပဃ့ဒီးဆၢဂ့ၤဆၢဝါက့ၤအဝဲဒၣ်သ့ၣ်တဖၣ်စ့ၢ်ကီးလီၤ. မ့ၢ်အိၣ်ဘၣ်လၢဟံၣ်လၢဃီသနာ်က့ဒီးလၢ သးပှၢ်အဆၢကတီၢ်မ့ၢ်ဂ့ၤ, လၢဘၣ်ကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်အဆၢကတီၢ်မ့ၢ်ဂ့ၤ, အဝဲဒၣ်သ့ၣ်တဖၣ်စ့ၢ်ကီး နၢ်ဟူဘၣ်ကစၢ်ယွၤအကလုၢ်ကထါ, ဒီးကန့ၢ်ဘၣ်သးအတၢ်ဂံၢ်တၢ်ဘါ, ကန့ၢ်ဘၣ်တၢ်သူၣ်မံသးမုာ်အလၢအပှဲၤကိးဂၤဒဲးလၢအလီၢ်ဒီးအသန့ၤအဝဲစ့ၢ်ကီးန့ၣ်, ယွၤဧၢ, ဆိၣ်ဂ့ၤဆိၣ်ဝါဒီး မၤစၢၤဘၣ်က့ၤအဝဲဒၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပသ့ၣ်နီၣ်ထီၣ်က့ၤစ့ၢ်ကီး ပဒီပုၢ်ဒီဝဲၢ်လၢဘူၣ်သကိးဘါသကိးဒီးယွၤ, ပဝဲတနီၤဒ်ပိာ်လၢသရိာ်ပူၤဘၣ်ဆၣ် ပဒီပုၢ်ဒီဝဲၢ်သ့ၣ်တဖၣ်အိၣ်လၢဟံၣ်လၢဃီလၢအလီၢ်ဒီးအသရၣ်ဒၣ်ဝဲ လၢထံကီၢ်တဘ့ၣ်ဘၣ်တဘ့ၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်, မ့ၢ်ပှၤတဖၣ်လၢအဲၣ်တၢ်သးခုကစီၣ်အတၢ်ဖံးတၢ်မၤ, မ့ၢ်ပှၤတဖၣ်လၢအဲၣ်ကစၢ်ယွၤ, မ့ၢ်ပှၤတဖၣ်လၢဟ့ၣ်လီၤတ့ၢ်အသးလၢနီၢ်ခိ လၢတၢ်လၢအလိၤ လၢကျိၣ်လၢစ့ လၢမိၢ်ခရံာ်တၢ်အိၣ်ဖှိၣ်အံၤအဂီၢ်ကိးဒံကိးနီၢ်ဂၤဒဲး, ဒူၣ်ဖိထၢဖိကိးဒူၣ်ဒဲး လၢထံကီၢ်တဘ့ၣ်ဘၣ်တဘ့ၣ်, ပၢ်ယွၤဧၢ, ဆိၣ်ဂ့ၤဆိၣ်ဝါက့ၤပဒီပုၢ်ဒီဝဲၢ်တဖၣ်ကိးဒံကိးနီၢ်ဂၤဒဲး, တဂၤဘၣ်တဂၤစုာ်စုာ်လၢတၢ်ဖံးအီၣ်မၤအီၣ် ကကဲထီၣ်လိၣ်ထီၣ် ကဘၣ်ဆိၣ်ဂ့ၤဆိၣ်ဝါ, ပူၤဖျဲးဒီးဒုၣ်အၢဒါသီ တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဆူးအၢတၢ်ဆါသီ ကိးဒံကိးနီၢ်ဂၤဒဲးလၢအလီၢ်ဒီးအသရၣ်ဒၣ်ဝဲစ့ၢ်ကီးန့ၣ်, မ့ၢ်ပတၢ်ဆၢဂ့ၤဆၢဝါက့ၤဒီးထုကဖၣ်စ့ၢ်ကီးတၢ်လၢအဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤအဝဲဒၣ်သ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပဃ့ထီၣ်ကိးဒီးတၢ်လၢကစၢ်သးဘိယွၤအအိၣ်ဒီး ပစံးဘျုးစံးဖှိၣ်ဘၣ်က့ၤကစၢ်ယွၤဒိၣ်မးန့ၣ်လီၤ. ပအိၣ်ဒီးပခိၣ်ပနၢ်ပသရၣ်သမါတဖၣ် လၢတီခိၣ်ရိၣ်မဲလၢတၢ်ခူၣ်ထံပူၤအဂီၢ်န့ၣ်ဒီး, ပသ့ၣ်ညါဘၣ်စ့ၢ်ကီးလၢထံပူၤအံၤန့ၣ် ထံဟဲထီၣ်က့ၤဝဲဒၣ်ဂ့ၤဂ့ၤဘၣ်ဘၣ်အဂီၢ်, ဒီးပနာ်သပှၢ်ကတၢၢ်လၢပှၤလၢအလိၣ်ဘၣ်ထံသ့ၣ်တဖၣ်န့ၣ် ကအီဘၣ်ဝဲဒၣ်လီၤ. ယွၤကဆိၣ်ဂ့ၤက့ၤအဝဲသ့ၣ်ကိးဒံကိးနီၢ်ဂၤဒဲး, ခီဖျိလၢအီဘၣ်ထံ လၢကစၢ်ယွၤဟ့ၣ်အဝဲဒၣ်သ့ၣ်တဖၣ်အဃိဒီး ကသူၣ်မံသးမုာ် သူၣ်ခုသးခု စံးဘျုးက့ၤကစၢ်ယွၤ, ဒီးကမူအါထီၣ်လၢယွၤအလၤကပီၤအဂီၢ်, ခီဖျိတၢ်ဆိၣ်ဂ့ၤဆိၣ်ဝါလၢ လိၣ်ဘၣ်ဝဲဒီးဒိးန့ၢ်ဘၣ်ဝဲအံၤန့ၣ်ဒီး သုတသးပ့ၤနီၣ်ကစၢ်ယွၤအဘျုးနီတဘျီတဂ့ၤစ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်တက့ၢ်. ပှၤကိးဂၤဒဲး လၢပာ်ဖှိၣ်ထီၣ်အသးလၢတၢ်လၢာ်ဘူၣ်လၢာ်စ့ၤတဘျီညါအံၤကိးဂၤဒဲးစ့ၢ်ကီးန့ၣ်ဒီး ကဘၣ်ဆိၣ်ဂ့ၤဆိၣ်ဝါက့ၤလၢတၢ်လၢာ်ဘူၣ်လၢာ်စ့ၤအဖီခိၣ် အါန့ၢ်ဒိၣ်န့ၢ်ဒံးအလီၢ်စ့ၢ်ကီးန့ၣ် မၤစၢၤဆိၣ်ဂ့ၤသးကညီၤဘၣ်က့ၤစ့ၢ်ကီးန့ၣ်တက့ၢ်. ပပၢ်သးဘိစီဆှံယွၤဧၢ, ပဝဲဒၣ်ကိးဂၤဒဲးပဆူလီၤပခိၣ်လၢကစၢ်အခီၣ်ထံးမဲာ်လၢကတီၢ်နၣ်ရံၣ်အံၤန့ၣ်, ပမ့ၢ်ဒၣ်ကစၢ်ဖိမုၣ်ဖိခွါတဖၣ်လၢတလၢတပှဲၤတတီတလိၤတစီတဆှံနီတဂၤဘၣ်. တၢ်ထုကဖၣ်အဂ့ၢ်အကျိၤကိးမံၤဒဲး လၢယကဘၣ်ဆှၢထီၣ်ဒီးမ့ၢ်အိၣ်လီၤတဲာ်တ့ၢ်တဖၣ်ဒၣ်လဲာ်န့ၣ်ဒီး ကစၢ်ယွၤကသးကညီၤဒီးမၤလၢမၤပှဲၤက့ၤစ့ၢ်ကီးန့ၣ်တက့ၢ်. ပဝဲဒၣ်ကိးဂၤဒဲးစ့ၢ်ကီးန့ၣ်ဒီး ကစၢ်ယွၤကပျၢ်သးကညီၤပတၢ်တလၢတပှဲၤ ပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ်တဖၣ်ခဲလၢာ်ခဲဆ့ ဒီးကစၢ်ကဒိကနၣ်ပတၢ်ထုကဖၣ်သကိးလၢကတီၢ်နၣ်ရံၣ်အံၤ, လၢတၢ်မုၢ်လၢ်တမံၤဃီ, လၢတၢ်သးတဖျၢၣ်ဃီ, ဒီးလၢတၢ်နာ်တမံၤဃီအပူၤအံၤန့ၣ်, တမ့ၢ်လၢပမ့ၢ်ဒီးပတၢ်တီတၢ်လိၤဒၣ်ပဝဲအဃိဘၣ်. မ့မ့ၢ်တခီန့ၣ်ဒီး မ့ၢ်ဒၣ်ထဲလၢဖိခွါကစၢ်ယ့ၣ်ၡူးခရံာ် လၢအဲၣ်ပှၤတဂၤ, ဒီးတူၢ်သံအသးလၢပဂီၢ်, ဒီးဟ့ၣ်ပှၤက့ၤပှၤတၢ်အုၣ်က့ၤခီၣ်က့ၤတဂၤအမံၤအဃိန့ၣ်လီၤ. ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကအးလီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤ လၢ ဟံးန့ၢ်က့ၤတၢ်ဆၢကတီၢ် လၢတၢ်ဟ့ၣ်လီၤပှၤလၢဘူၣ်သ့ၣ်နီၣ်စီဆှံအဂီၢ်န့ၣ်လီၤ. အဃိန့ၣ် ပကဟ့ၣ်လီၤက့ၤတၢ်ဆၢကတီၢ် လၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်အစုပူၤန့ၣ်လီၤ. ပဝဲသ့ၣ်တဖၣ် လၢတနံၤအံၤကနုာ်လၢနုာ်စီဆှံ လၢဘူၣ်သ့ၣ်နီၣ်စီဆှံန့ၣ် ပအိၣ်ဒီးပသရၣ်ဒိၣ်ဆၣ်ကပီၤထူ လၢတနံၤအံၤ အဝဲဒၣ်ဟဲအိၣ်သကိးပှၤ ဒီးကမၤယုာ်န့ၢ်ပှၤတၢ်သ့ၣ်နီၣ်စီဆှံန့ၣ်လီၤ. အဃိန့ၣ် သးခုဒီးပကွဲမုာ်စ့ၢ်ကီးပှၤကိးဂၤဒဲးလၢအဟံးန့ၢ်တၢ်ဒိးစဒိးဘျၢဝံၤသ့ၣ်တဖၣ်န့ၣ် ပဝဲသ့ၣ်တဖၣ် ပကနုာ်လီၤသကိးလၢဘူၣ်စီဆှံန့ၣ်တက့ၢ်. ဒီးယကပၢလီၤဆ့ၣ်နီၤ မ့မ့ၢ်ကဘိကိၣ် ဒီးစပံးထံ ဘၣ်တၢ်တီခိၣ်ရိၣ်မဲန့ၢ်ပှၤလၢသရၣ်ဒိၣ်ဆၣ်ကပီၤထူန့ၣ်လီၤ.